တဂီၤညါအံၤ ယဲယအိၣ်လၢဂီၤခီနၤ, လၢန့ၣ်အဒုကမ့ၢ်ဟါခီ, မ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. ဒီးတၢ်လီၤဆီလၢကၠီဒုကၢၢ်လီၤခိၣ်တလၢဒုကမ့ၢ်တၢ်ဂီၤလံနဘၣ်. ပကလဲၤလၢပတၢ်မၤလိလီၤ. ပကက့ၤကွၢ်က့ၤပတၢ်မၤလိလၢပူၤကွံာ် ပမၤသ့ၣ်နီၣ်တၢ်တစဲးဖိနီၤ. Okay, တနံၤညါပကမၤလိဝဲဒၣ် အိၣ်ဘါဒံယၤ, ဝံအိၣ်ဘါဒံယၤဂ့ၤ, ဝံအိၣ်ဘါဒံယၤမ့ၢ်ဝဲဒၣ် minor prophets မ့ၢ်ဝံဖိလၢယူဒၤ, လၢအပူၤကွံာ် ပမၤလိတံာ်ဃာ်ဝဲဒၣ် ပမၤလိတံာ်ဃာ်ဝဲဒၣ် ဝံယိၤနါဝံၤလံ, ဝံအၤမိၣ်ဝံၤလံ, ဝံဟိၤၡ့ဝံၤလံ, ဝံသၢဝံအနံၤန့ၣ် မ့ၢ်ဝဲဒၣ်အံၣ်စရ့လးအဝံသ့ၣ်တဖၣ်, ဒီးမ့ၢ်ဝံသ့ၣ်တဖၣ်လၢ တနီၤအိၣ်ဝဲဒၣ်လၢယူဒၤ နာ်က့ယွၤကိးထီၣ်လၢကဘၣ်လဲၤဝဲဒၣ်လၢတၢ်ချၢသ့ၣ်တဖၣ်, မ့ၢ်ဝဲဒၣ်အံၣ်စရ့လးအဝံသ့ၣ်တဖၣ်, ဒ်သိးဝံယိၤနါန့ၣ် အိၣ်လၢအံၣ်စရ့လးအပူၤလီၤ. သနာ်က့ဒီး အဝဲန့ၣ်ဘၣ်လဲၤစိာ်ဝဲဒၣ်ကစၢ်ယွၤတၢ်ကစီၣ်လၢ နံၤနဝ့ဖိသ့ၣ်တဖၣ်အဂၤ, ခီမ့ၢ်ဒဲလၢ မ့ၢ်ဝဲဒၣ်ဝံသ့ၣ်တဖၣ်လၢအိၣ်ဝဲဒၣ်ဖဲန့ၣ် ဒီးယွၤကိးထီၣ်, မ့မ့ၢ်လၢစးလၢတနံၤညါအံၤအီၤန့ၣ်န့ၣ် ပကမၤလိဝဲဒၣ်ယူဒၤအဝံ, စးလၢအိၣ်ဘါဒံယၤ, ယိၤအ့လး, မံကၤ, နၤဃူၣ်, ဃဘးကူာ်, စဖါနံယၤ, အဝဲန့ၣ်န့ၣ်မ့ၢ်ဝဲဒၣ် ယူဒၤအဝံသ့ၣ်တဖၣ်, ပကမၤလိဝဲဒၣ်တဂၤဘၣ်တဂၤ တဂၤဘၣ်တဂၤ အဃိဒီးဖဲန့ၣ် ယက့ၤပျးက့ၤန့ၣ်နၤ chart တဘ့ၣ် ဒ်သိးနကသ့ၣ်နီၣ်က့ၤလၢ okay ခဲအံၤပအိၣ်လၢတၢ်လီၢ်ဖဲလဲၣ် ပတုၤဖဲလဲၣ်နီၤ, ပကဒုးသ့ၣ်ညါသကိးပသးအဂ့ၢ်န့ၣ်လီၤ. ဝံၤဒီးခံခါတခါန့ၣ်န့ၣ် ပမၤလိဝဲဒၣ်ဖဲအံၤန့ၣ်န့ၣ် ပတၢ်သံကွၢ်ကအိၣ်ထီၣ် လံာ်စီဆှံရဲၣ်လီၤဃာ်ဝဲဒၣ်လၢ အခဲအံၤပမၤလိပရဲၣ်လီၤဃာ်ဝဲဒၣ်န့ၣ် အလီၤဆီဘၣ်မနုၤအဃိလဲၣ်နီၤ. တၢ်စံးဆၢကမ့ၢ်ဒ်လီၤ လံာ်စီဆှံန့ၣ် ရဲၣ်လီၤဝဲဒၣ်လၢတၢ်ဂ့ၢ် ဒ်သိးအကဘူၣ်လိာ်သး, တၢ်ဂ့ၢ်ကစဲဘူးလိာ်သးအဂီၢ်, တၢ်ကစီၣ် message ကစဲဘူးလိာ်သးအဂီၢ်, ခံဒီးဝဲပက့ၤကွၢ်ဖဲန့ၣ် တၢတခါ ပက့ၤရဲၣ်လီၤက့ၤလၢမ့ၣ်နါ, ဒီးခံခါတခါ ပက့ၤရဲၣ်လီၤက့ၤလၢစီၤပၤသ့ၣ်တဖၣ်ပၢတၢ်အဆၢကတီၢ်, အဃိသတးန့ၣ် ပက့ၤရဲၣ်လီၤဝဲန့ၣ် ကလဲၤလိာ်ဝဲဒၣ်လၢနံၣ်လါဒီးစီၤပၤပၢတၢ်အဆၢကတီၢ်, အဃိဒီးတၢ်တခါန့ၣ် ကလဲၤဝဲလၢ historical, မ့မ့ၢ်လၢပလံာ်စီဆှံလၢရဲၣ်လီၤအသးန့ၣ် တဒ်သိးဘၣ်မနုၤလဲၣ်, အဝဲကလဲၤဝဲဒၣ်လၢ message လၢတၢ်ကစီၣ်အဖီခိၣ်အဃိသတးန့ၣ်လီၤ. ကဲ, တနံၤညါအံၤန့ၣ် ပနုာ်လီၤလၢယူဒၤအဝံၤလံ, ပမ့ၢ်ကွၢ်ဝဲဒၣ် ပကအဲၣ်ဒိးဒုးထံၣ်နၤတမံၤန့ၣ်န့ၣ် တၢ်လၢအံၣ်စရ့လးန့ၣ်န့ၣ် အဝဲ ဖဲ 722 BC န့ၣ် လီၤဝဲဒၣ်ဆူအၤၡူၢ်အစုပူၤ, ဒီးဟါမူဟါမၢ်ဝဲဒၣ်ဖဲန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢတမံၤမ့ၢ်လၢအဝံသ့ၣ်တဖၣ်န့ၣ်န့ၣ် မၤတၢ်သနာ်က့ဒီးအပှၤဂီၢ်မုၢ်တဒိကနၣ်ဘၣ်, ခံမံၤတမံၤမ့ၢ်လၢအစီၤပၤသ့ၣ်တဖၣ်န့ၣ် တဒိကနၣ်ယွၤအကလုၢ်ဘၣ်, အဃိဒီးလီၤမၢ်ဝဲဒၣ်လီၤ. သနာ်က့လၢ မ့မ့ၢ်လၢ ယူဒၤအဂီၢ်န့ၣ် ဝံအါ, ဝံ very strong, very strong, ဝံအါ ဝံဆူၣ်, ဒီးအစီၤပၤစ့ၢ်ကီးန့ၣ် ဒိကနၣ်တၢ်, ဒီးပမ့ၢ်မၤလိဘၣ်ဝဲဒၣ် ယူဒၤအစီၤပၤလၢအံၣ်စရ့လးအစီၤပၤန့ၣ် အံၣ်စရ့လးအစီၤပၤလၢဟဲက့ၤဆူကစၢ်ယွၤအအိၣ်တအိၣ်နီတဂၤဘၣ်. အဃိဒီးအဘီအမုၢ်လီၤပီၢ်လီၤမၢ်ဟးဂီၤဝဲဒၣ်လီၤ. သနာ်က့ဒီးမ့မ့ၢ်လၢယူဒၤအစီၤပၤန့ၣ် ဟဲက့ၤဆူကစၢ်ယွၤအအိၣ်အိၣ်, တနီၤမူဟဲက့ၤဟဲက့ၤအကတၢၢ်မးဒီး ဟးဂီၤအိၣ်, တနီၤမူအခီၣ်ထံးအတဂ့ၤဘၣ်အကတၢၢ်ဂ့ၤအိၣ်, တနီၤမူအဂ့ၤလီၤမၢ်ဂ့ၤလီၤမၢ်အိၣ်စ့ၢ်ကီး, သနာ်က့ဒီးပတတဲစီၤပၤဘၣ်, တဟါညါဒီးပကမၤလိဘၣ်ဝဲဒၣ် ဝံအဂ့ၢ်န့ၣ်လီၤ, တၢ်ကွဲးအဂ့ၢ်န့ၣ်လီၤ. ကဲ ပကလဲၤလၢဝံအိၣ်ဘါဒံယၤ မ့ၢ်ဝဲဒၣ် လံာ်စီဆှံလီၢ်လံၤဒီတကတြူၢ်ညါန့ၣ် လံာ်စီဆှံအကတြူၢ်, လံာ်စီဆှံအဘ့ၣ်လၢအဖုၣ်ကတၢၢ် အိၣ်ဝဲဒၣ်ထဲတဆၢဒိၣ်လီၤ. ပကွၢ်ဖဲအံၤန့ၣ်န့ၣ် ဝံဖိလၢယူဒၤတဖၣ်, အိၣ်ဘါဒံယၤ, ယိၤအ့လး, မံကၤ, နၤဃူၣ်, စဖါနံယၤ, ဃဘးကူာ် တဖၣ်မ့ၢ်ဝံလၢ ယူဒၤတဖၣ်လီၤ. ဒီးဝံဃုဂၤအံၤန့ၣ် မ့ၢ်ဝံဖိတဖၣ်လၢ အစိာ်ယွၤအတၢ်ကစီၣ်ဆူ ကီၢ်ယူဒၤ Southern Kingdom ထံကီၢ်လၢတချုးကဘၣ်တၢ်လဲၤကဲကုၢ်လၢဘၤဘူလိၣ်အအိၣ်လီၤ. ပမ့ၢ်ထိၣ်သတြီၤန့ၣ် အံၣ်စရ့လးန့ၣ်န့ၣ် လီၤဆိနၤလၢကုၢ်ပူၤ သနာ်က့ဒီး မ့မ့ၢ်လၢ ယူဒၤန့ၣ် တလီၤဝဲဒံးဘၣ်. ယူဒၤန့ၣ်အိၣ်လၢ 586. ဘၣ်မနုၤအဃိလဲၣ်န့ၣ် မ့ၢ်လၢအဝံသ့ၣ်တဖၣ် strong နၤ, တၢ်စူၢ်တၢ်နာ်က strong အဂီၢ်န့ၣ် အဝံသ့ၣ်တဖၣ်ဟူးဂဲၤလၢ active ဂ့ၤမး, တမ့ၢ်အဝဲပှၤမံဆူၣ်မံခ့ဘၣ်. အဃိဒီးတၢတခါန့ၣ် ခီဖျိလၢဝံဂ့ၤဝဲဒၣ်န့ၣ် ထံကီၢ်န့ၣ်န့ၣ် extend ဝဲဒၣ်န့ၣ် ခီဖျိလၢဝံဆူၣ်သးန့ၣ် အထံကီၢ်စ့ၢ်ကီးန့ၣ်န့ၣ် ဘၣ်ယွၤအသးစ့ၢ်ကီးလီၤ. ဖဲအံၤန့ၣ်န့ၣ် တချုးလၢယလဲၤဆူမဲာ်ညါ ယအဲၣ်ဒိးတဲဒၣ်ဖဲအံၤန့ၣ်န့ၣ် ပဝဲယွၤအဖိမုၣ်ဖိခွါသ့ၣ်တဖၣ် လၢပအိၣ်ဒီးမူဒါလၢခရံာ်ဘီမုၢ်တၢ်သးခုကစီၣ်အဂီၢ် ပမ့ၢ်ဆူၣ်န့ၣ်န့ၣ် တၢ်လီၤဆီအိၣ်လီၤ. လၢပဃ့ဘါထုကဖၣ်လၢပထံပကီၢ်ပခီၣ်ထံးလံန့ၣ်, နာ်က့ပဝဲပှၤဆှၢတၢ်မး ပမ့ၢ်တသ့ၣ်ညါပမူဒါ ပမ့ၢ်တဲလၢတၢ်န့ၣ်န့ၣ်မ့ၢ်ဒၣ်လၢ နီၢ်ခိလီၤခိၣ်နၢ်လီၤတဘၣ်ဃးလၢပှၤဘၣ်ဒီး တၢ်ဝဲန့ၣ်လီၤပျံၤဒိၣ်မးလီၤ. အဃိဒီးဖဲန့ၣ်န့ၣ် ယအဲၣ်ဒိးတဲမနုၤလဲၣ်န့ၣ် စီၤပၤတဂၤဂ့ၤမ့ၢ်ဂ့ၤ အၢမ့ၢ်ဂ့ၤန့ၣ်န့ၣ် စီၤပၤတဂၤအံၤန့ၣ် save က့ၤဝဲဒၣ်အထံကီၢ်တန့ၢ်ထဲသိး ဝံလၢအဂ့ၤတဂၤဘၣ်. မ့ၢ်လၢဝံအအိၣ်လၢစီၤပၤအဖီခိၣ်ဒံး, ပှၤလၢအဖူစီၤပၤန့ၣ်မ့ၢ်ဝံဒံးနီၤ. အဃိဒီးယအဲၣ်ဒိးတဲလၢဖဲန့ၣ်န့ၣ် ဝံသ့ၣ်တဖၣ်န့ၣ် အခန်းကဏ္ဍ န့ၣ် အရ့ဒိၣ်အသိးန့ၣ် မုၢ်မဆါတနံၤစ့ၢ်ကီးန့ၣ်န့ၣ် ပဝဲတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် ပမ့ၢ်ပှၤအရ့ဒိၣ်လၢပဟံၣ်ပူၤဃီပူၤ လၢပ community လၢပတၢ်ကရၢကရိ ဒီးလၢပတၢ်အိၣ်ဖှိၣ်ပူၤလီၤနၤ, ပမံခ့တသ့ဘၣ် ပမၤဆူၣ်လီၤလီၤ. တၢ်တဲတမံၤယအဲၣ်ဒိးဟဲစိာ် application လီၤ. ဒီးပကလဲၤဆူမဲာ်ညါ လၢဖုမုၢ်ကၢၢ်ပတဲဝဲဒၣ်လၢဝံယူဒၤသ့ၣ်တဖၣ်အကျါန့ၣ်န့ၣ်, တခါယကဘၣ် share တစဲး ယခွါအ့လံမ့ၢ်ပဖျါဘၣ်. ဖဲတၢ်ရဲၣ်လီၤဝံသ့ၣ်တဖၣ် ကဒိးထီၣ်အသးလၢ ကဒိးသန့ၤထီၣ်အသးလၢအတၢ်ဖံးတၢ်မၤအတၢ်ဆၢကတီၢ်အသိးလီၤ. ပမ့ၢ်အဲၣ်ဒိးဖုၣ်ကၢၢ်တဲတ့ၢ်လံအသိး ပရဲၣ်လီၤဝံသ့ၣ်တဖၣ်တဆီဘၣ်တဆီန့ၣ် တဒ်သိးအိၣ်ဒၣ်ဒီးလံာ်စီဆှံရဲၣ်လီၤလၢန့ၢ်ပှၤဘၣ်. အဃိဒီးဘၣ်မနုၤအဃိလဲၣ်န့ၣ် တၢ်စံးဆၢန့ၣ် ကမ့ၢ်ဝဲဒၣ်လၢ တၢ်ဆၢကတီၢ်လၢအဝဲမ့ၢ်သ့ၣ်ဟ့ၣ်လီၤသး တၢ်ဖံးတၢ်မၤအဆၢကတီၢ်, ဒီးအဃိသတးတၢ်လီၤဆီအိၣ်, ဒီးဖဲဝံဃုဂၤနီၤ, spelling ကမၤဖဲ ဖဲဝံဃုဂၤ စိာ်ယွၤအတၢ်စိာ်အဆၢကတီၢ်န့ၣ် စီၤပၤတဖၣ်ပၢတၢ်စ့ၢ်ကီးန့ၣ် တဆီဘၣ်တဆီအဖီခိၣ်န့ၣ် ဘၣ်တၢ်ပာ်လီၤအီၤန့ၣ်လီၤ. အဃိဒီးပမၤလိကစၢ်အကလုၢ်ကထါ ဒီးပမၤလိပဝံသ့ၣ်တဖၣ်အံၤန့ၣ်န့ၣ် တၢ်တမံၤမ့ၢ်လၢတၢ်ဆၢကတီၢ်အဖီခိၣ်, ခံခါတခါမ့ၢ်လၢစီၤပၤပၢတၢ်အဖီခိၣ်, ပလူၤဒၣ်လၢ line ဝဲန့ၣ်အဃိသတးန့ၣ် ပတၢ်ရဲၣ်လီၤအံၤန့ၣ် တဒ်သိးလၢလံာ်စီဆှံရဲၣ်လီၤန့ၢ်ပှၤဘၣ်. ဒီးစီၤပၤအမံၤလၢဘၣ်တၢ်မၤသူအီၤတဖၣ် ဖဲအံၤန့ၣ်န့ၣ် ဝဲဒၣ် စီၤပၤအမံၤလၢဘၣ်တၢ်မၤသူအီၤဖဲတဂၤ အမၤစယၤ, ဒီးမနၤၡ့, ဒီးယဟိဝၤခ့ၣ်, ဝံသ့ၣ်တဖၣ် စီၤပၤအမံၤလၢဘၣ်တၢ်မၤသူအီၤတဖၣ်မ့ၢ်စီၤပၤလၢအအၢအသီ, ဒီးစီၤပၤလၢအမံၤလၢတၢ်တမၤသူအီၤတဖၣ်မ့ၢ်စီၤပၤလၢအတီအလိၤလီၤ. ခဲအံၤန့ၣ် ယအဲၣ်ဒိးဒုးထံၣ်နၤဖဲ နမ့ၢ်ကွၢ်လၢ chart ဖဲန့ၣ် စီၤပၤလၢအမံၤလၢအသူသ့ၣ်တဖၣ်န့ၣ်န့ၣ် မ့ၢ်စီၤပၤလၢအအၢသီသ့ၣ်တဖၣ်, ဒီးအါတက့ၢ်န့ၣ်မ့ၢ်ဝဲဒၣ်ထဲအံၣ်စရ့လးအစီၤပၤလီၤ. နာ်က့စီၤပၤဒ်သိး လၢအမံၤလၢတၢ်တမၤသူအီၤသ့ၣ်တဖၣ်န့ၣ်မ့ၢ် အါတက့ၢ်န့ၣ် ယူဒၤအစီၤပၤ, ဒီးမ့ၢ်စီၤပၤလၢအဂ့ၤအဝါသ့ၣ်တဖၣ်လီၤ. အဃိဒီးပရဲၣ်လီၤဖဲန့ၣ် စးလၢန့ၣ် အိၣ်ဘါဒံယၤ, ယိၤအ့လး, မံကၤ, ဒီးနၤဟူၤ, စဖါနံယၤ, ဃၤကဲ, ပရဲၣ်လီၤဒ်စီၤပၤအသိး ဒီးဒ်နံၣ်လါအသိးအဃိသတးန့ၣ် ပရဲၣ်လီၤအီၤ ဒီးပမၤလိတနံၤအံၤ အိၣ်ဘါဒံယၤ, ဒီးခဲဒုးန့ၣ် ယိၤအ့လးအကျဲဝဲဒၣ်စီစီ. ကဲ, ဝံသ့ၣ်တဖၣ်န့ၣ် အဆၢကတီၢ်ဂ့ၤ မ့တမ့ၢ်အၢမ့ၢ်ဂ့ၤန့ၣ်န့ၣ် ဖဲယွၤကိးထီၣ်အဝဲသ့ၣ်န့ၣ် ဘၣ်မၤဝဲ ဘၣ်လဲၤဝဲလီၤ. ကစၢ်ယွၤကိးထီၣ်ဝံသ့ၣ်တဖၣ်န့ၣ်န့ၣ် တဘျီဘျီတၢ်ဆၢကတီၢ်ဂ့ၤ, နာ်က့ဒီးအါတက့ၢ်န့ၣ် တၢ်ဆၢကတီၢ်တၢ်လိၣ်နီၢ်နီၢ်အဃိသတးဒီး ယွၤကိးထီၣ်အီၤလီၤ. ခီပညီစီၤပၤတဂၤ မ့ၢ်မၤတၢ်မ့ၢ်တတီတလိၤ ထံဖိကီၢ်ဖိသ့ၣ်တဖၣ် မ့ၢ်ဘၣ်နးဘၣ်ဖှီၣ်န့ၣ်န့ၣ် ယွၤကိးထီၣ်ဝံၤလံ. အဃိဒီးန့ၣ် ဖဲ တိုင်းပျက်ပြည်ပျက် မးန့ၣ်န့ၣ် ယွၤကိးထီၣ်အီၤလီၤ ပှၤသ့ၣ်တဖၣ်အံၤ တမ့ၢ်ပှၤလၢဘၣ်တၢ်ကိးထီၣ်လၢထံကီၢ်အမုာ်အဆၢကတီၢ် ခီပညီတၢ်လိၣ်နီၢ်နီၢ်မးန့ၣ် ယွၤကိးထီၣ်အီၤလီၤ. လၢတၢ်တလၢတပှဲၤ တၢ်တကူတလၢဆၢကတီၢ်မး ယွၤကိးထီၣ်အီၤလီၤ. ဒီးဖဲယွၤကိးထီၣ်အဆၢန့ၣ် အဝဲသ့ၣ်ဘၣ်မၤဝဲလီၤ. ဒ်ယွၤအတၢ်တိာ်ဒီး ပှၤဟီၣ်ခိၣ်ဖိအတၢ်လိၣ်အဖီခိၣ် ဘၣ်ဟံးထီၣ်မူဒါ မၤယွၤအတၢ်မၤလီၤ. ဖဲအံၤန့ၣ်န့ၣ် အဲၣ်ဒိးဒုးထံၣ်ဘၣ်မနုၤလဲၣ်န့ၣ်န့ၣ် တုၤလၢကဲလီၤယွၤအခ့အပှၤလံန့ၣ်န့ၣ် လၢအဂီၢ်ဒီး sacrifice ဘၣ်လုၢ်ထီၣ်ကွံာ်အသးခဲလၢာ်ခဲဆ့လီၤ. လၢအဂီၢ်ဒီးတၢ်မၤတအိၣ်ဘၣ်. နာ်က့ဒီးအိၣ်ဒၣ်လၢကစၢ်ယွၤအတၢ်တိာ်ဒီးပှၤဟီၣ်ခိၣ်ဖိအတၢ်လိၣ်အဂီၢ်လီၤ. ဒီးတုၤမ့ၢ်လၢပာ်လီၤသးလၢဝံတဂၤလံန့ၣ်န့ၣ် အဝဲကဘၣ်မၤတၢ်မၤ လၢအၢမ့ၢ် ဆၢကတီၢ်အၢမ့ၢ်ဂ့ၤ ဆၢကတီၢ်ဂ့ၤမ့ၢ်ဂ့ၤ ကဘၣ်မၤဝဲဒၣ်. ခီပညီ တၢ်အိၣ်သးမ့ၢ်ဂ့ၤမး no way တမ့ၢ်ဘၣ်. ဒ်ယွၤအတၢ်တိာ် ဒ်ယွၤအတၢ်ကိးန့ၣ် အဝဲသ့ၣ်ကဘၣ်မၤဝဲဒၣ်လီၤ. ဒီးယကဒုးထံၣ်နၤဖဲ chart ဖိတဘ့ၣ်အံၤ, မ့ၢ်နကွၢ်ကရှဲတစဲးဖိဧါနီၤ, မ့ၢ်နကွၢ်ကဆှီဧါ. ပကွၢ်လၢအဖီခိၣ်အံၣ်စရ့လး, အံၣ်စရ့လးအစီၤပၤအဝံ, ပကိးလၢ Northern Kingdom, မ့မ့ၢ်လၢ Judah န့ၣ် ပကိးလၢ Southern Kingdom. ကဲလၢအံၣ်စရ့လးန့ၣ် အိၣ်ဒၣ်ဒီး ယိၤနါ ဟၤမိၣ် ဝံဧိၤၡ့သ့ၣ်တဖၣ်, အဝဲသ့ၣ်မၤတၢ်, ဒီးထံကီၢ်န့ၣ်လီၤဝဲဒၣ်ဆူ အၤၡူၢ်အစုပူၤ, ဖဲ 722 BC. န့ၣ် ဝံအိၣ်သၢဂၤလီၤနၤ, ဝံအိၣ်သၢဂၤ. နာ်က့ဒီးမ့မ့ၢ်လၢ Northern Kingdom န့ၣ်န့ၣ် ယူဒၤန့ၣ်န့ၣ် အိၣ်ဒီး အိဘၤဒံယၤ, ဝံအိဘၤဒံယၤ, ဝံယိၤအ့လး, ဒီး ဝံဖးဒိၣ်ဒ်မ့ၢ် ဝံၡါမ့ၢ်ပာ်ဖဲန့ၣ် ဝံမံကၤအိၣ်, ဝံယံးရမံယၤ, ဝံနၤဃုာ်, ဝံစဖၤနံယၤ, ဝံဃဘးကူာ်, ဝံသ့ၣ်တဖၣ်န့ၣ်အိၣ်နၤ, ဝံသ့ၣ်တဖၣ်န့ၣ်မၤတၢ်နၤ. အဃိသတးဒီးပထံၣ်ဘၣ်လၢ အဝဲမ့ၢ်သ့ၣ်န့ၣ် အဝံန့ၣ်တၢ်အဝံအါနၤ, ဒီးအဝံအါအဃိသတးဒီး အဘီအမုၢ်စ့ၢ်ကီး extend ထီၣ်ဝဲဒၣ်စ့ၢ်ကီးလီၤ. ဒီး ဆူမဲာ်ညါန့ၣ် အဝဲမ့ၢ်သ့ၣ်န့ၣ် လီၤလၢကုၢ် 586 န့ၣ် လီၤလၢကုၢ်, ဒီးဖဲလီၤလၢကုၢ်ဆၢဒီးန့ၣ် ဒၤနံးယ့လး, ဒၤနံးယ့လး, ဝံဒၤနံးယ့လး, ဒီး ဝံယဃံးစက့လးသ့ၣ်တဖၣ်န့ၣ်န့ၣ် မ့ၢ်ဝံသ့ၣ်တဖၣ်လၢ ဖဲပှၤယူဒၤဖိသ့ၣ်တဖၣ် လီၤကဲကုၢ်အိၣ်လၢကုၢ်ဆၢကတီၢ်ဒၣ်က့ၤန့ၣ် ကစၢ်ယွၤကတဲာ်ကတီၤန့ၢ်ဝံစ့ၢ်ကီးလီၤ. အဃိဒီးပှၤလၢအိၣ်မူတၢ်ဘၣ်ယွၤအသးန့ၣ်န့ၣ် ယွၤအတၢ်ကွၢ်လီၤအီၤန့ၣ် လီၤတံၢ်လီၤနၤ, ယွၤကွၢ်လီၤလီၤတံၢ်လီၤဆဲးလီၤ. ဒီးယွၤဟ့ၣ်အီၤတၢ်ဘံၣ်တၢ်ဘၢလၢလၢပှဲၤပှဲၤလီၤ. ဒီးတုၤလၢအဝဲမ့ၢ်သ့ၣ်န့ၣ်န့ၣ် ဟဲက့ၤကဒါက့ၤ လၢထံကီၢ် ခီပညီထူၣ်ဖျဲးတၢ်ကွံာ်လၢကုၢ်လီၤလံန့ၣ်န့ၣ် ကစၢ်ယွၤန့ၣ် ကတဲာ်ကတီၤန့ၢ်စ့ၢ်ကီးဝံ စကၤရံယၤမ့ၢ်ဂ့ၤ, ဝံဃးကဲမ့ၢ်ဂ့ၤ, ဝံမၤလကံမ့ၢ်ဂ့ၤ, ဆှၢဒံးပှၤဂီၢ်မုၢ်, ပၢဒံးပှၤဂီၢ်မုၢ်, ဒီးအန့ၣ်မ့ၢ်တၢ်ဆိၣ်ဂ့ၤဆိၣ်ဝါတမံၤလၢ ဝံသ့ၣ်တဖၣ်အတၢ်ဖံးတၢ်မၤန့ၣ်န့ၣ် မ့ၢ်ကွၢ်န့ၣ်န့ၣ် တမ့ၢ်တၢ်နီတမံၤဘၣ်ဒိၣ်ဒိၣ်မုၢ်သနာ်က့ဒီး မ့ၢ်ပှၤသ့ၣ်တဖၣ်လၢယွၤဃုထၢအီၤလၢတၢ်လိၣ်နီၢ်နီၢ် ဒီးဟ့ၣ်လီၤအသးအဃိသတးန့ၣ် ယွၤအမံၤဘၣ်တၢ်စံးထီၣ်ပတြၢၤ ဒီးဘီမုၢ်စ့ၢ်ကီးအါထီၣ်ဝဲဒၣ်. ဒီးပကတုၤလၢ အနံၣ် 400 ဝံၤလီၢ်ခံ မၤလကံဝံၤလီၢ်ခံန့ၣ် ပကိးလၢ silence year နီၤ, ဒီးမုၢ်နံၤသ့ၣ်တဖၣ်န့ၣ် တၢ်မနုၤမးတမၤသးဘၣ်, လံာ်စီဆှံတကွဲးသးဘၣ်, ဝံၤဒီးမးန့ၣ်မနုၤလဲၣ်, ကစၢ်ယ့ၣ်ၡူးခရံာ်ကဟဲလီၤဝဲဒၣ်, ခရံာ်ပၢတၢ်, မးသဲ မၢ်ကူးသ့ၣ်တဖၣ်ကစးထီၣ်ဖဲန့ၣ်လီၤ. အဃိဒီးပမ့ၢ်ကွၢ်လံာ်စီဆှံန့ၣ် စးလၢတၢ်ဘၣ်တ့, ဒီးလဲၤဝဲဒၣ်ဆီဆီ, ကတုၤဝဲဒၣ်လၢ ကဘၣ်တုၤဝဲဒၣ်လၢကစၢ်ယ့ၣ်ၡူးခရံာ်လီၤ. ဒီးဝံသ့ၣ်တဖၣ်အံၤန့ၣ် မၤတၢ် အဃိသတးဒီးအဘီမုၢ်ထီ, နာ်က့မၤမနုၤလဲၣ်, မၤယွၤအတၢ်မၤ, မၤလၢမနုၤအဂီၢ်လဲၣ်, လၢယွၤအမံၤကအိၣ်ဖျါထီၣ်. နာ်က့အတၢ်မၤသ့ၣ်တဖၣ်အကျါန့ၣ် ပာ်ဃုာ်ဝဲဒၣ်လၢမနုၤလဲၣ်, တၢ်တဲဆိပာ်စၢၤကစၢ်ယ့ၣ်ၡူးခရံာ်အတၢ်ကဟဲ, prediction, sorry, အဝဲန့ၣ်တဲဆိပာ်စၢၤ revelation လၢ ကစၢ်ယ့ၣ်ၡူးခရံာ်အတၢ်အဂ့ၢ်အကျိၤလီၤ. အဃိဒီးအဝဲမ့ၢ်သ့ၣ်န့ၣ် ကျဲးစၢးမၤဂ့ၤမၤဝါ, ဒီးမၤမုာ်မၤခုၣ်, ဒီးကျဲးစၢးဟ့ၣ်ဂံၢ်ကူၣ်ဟ့ၣ်ဖး အတၢ်ဂ့ၢ်မိၢ်ပှၢ်န့ၣ်အိၣ်ဒၣ်ဖဲဒၣ်ကစၢ်ယ့ၣ်ၡူးခရံာ် မ့ၣ်ၡံယၤ လၢကဟဲပၢကဟဲက့ၤလီၤတဂၤန့ၣ် ကုၢ်က့ၤခီၣ်က့ၤအီၤ လၢအဒုၣ်ဒါသ့ၣ်တဖၣ်လၢစီၤလိၤစီၤပၤဒီးကပၢတၢ်လီၤစိၤလီၤထီၣ်. အဃိဒီး ယွၤဆှၢလီၤဝံသ့ၣ်တဖၣ်န့ၣ်န့ၣ် အတၢ်မၤန့ၣ်အိၣ်ဒၣ်လၢ ကကတဲာ်ကတီၤဝဲဒၣ်မ့ၣ်ၡံယၤအကျဲ, ကကတဲာ်ကတီၤပှၤဂီၢ်မုၢ်အတၢ်ဆိကမိၣ်ဆိကမးတၢ်ပာ်သူၣ်ပာ်သးလၢမ့ၣ်ၡံယၤအဂီၢ်လီၤ. အဃိဒီး လံာ်စီဆှံန့ၣ် စးလၢ creation သနာ်က့ဒီး ပကတဲလၢ climax မ့ၢ်ဝဲဒၣ် cross လၢမ့ၢ်ဝဲဒၣ်ထူၣ်စုညါလီၤ. ဒီးဖဲန့ၣ်တၢ်တကျိၤဒ်ဆိကမိၣ်နၢ်ပၢၢ်လံ, ကဲပကလဲၤလၢအဖီလာ်တကျိၤန့ၣ် စးလၢ BC အခီၣ်ထံးန့ၣ်နီၤ, န့ၣ် အခီၣ်ထံးဖဲလဲၣ်အီၤဒီး ပတသ့ၣ်ညါလီၤတံၢ်လီၤဆဲးဘၣ်. နာ်က့ဒီး BC အခီၣ်ထံးန့ၣ် န့ၣ်မ့ၢ်ဝဲဒၣ်လံာ်စီဆှံအလီၢ်လံၤအိၣ်ထီၣ်ဖဲန့ၣ်, ဒီး BC အခီၣ်ထံးန့ၣ် တုၤလၢ 1500 န့ၣ် ပကိးလၢ Pentateuch, 1 မိၤၡ့, 2 မိၤၡ့, 3 မိၤၡ့, 4 မိၤၡ့, 5 မိၤၡ့ အစိၤဆၢဒီးန့ၣ် စးလၢဟီၣ်ခိၣ်စးထီၣ်သးဒီးတုၤလၢ 1500 BC န့ၣ် အန့ၣ်မ့ၢ်ဝဲဒၣ် 1 မိၤၡ့ဒီး 5 မိၤၡ့အဘၢၣ်စၢၤဖဲန့ၣ်, ခီပညီယွၤတ့လီၤတၢ်ဝံၤ, ဝံၤဒီး 1 မိၤၡ့ဒီးတုၤလၢ 5 မိၤၡ့ဝံၤ, ဝံၤန့ၣ်န့ၣ် တၢ်လၢလံာ်စီဆှံန့ၣ် ပခွဲးလီၤအီၤန့ၣ်န့ၣ် တၢတခါန့ၣ် Pentateuch လၢမ့ၢ်ဝဲဒၣ်တၢ်သိၣ်တၢ်သီ, ခံခါန့ၣ် ပကိးလၢတၢ်စံၣ်စိၤတဲစိၤ, တၢ်လၢစးထီၣ်လၢ စးလၢယိၤၡူဝံၤ, ဒီးတုၤလၢပှၤယူဒၤဖိ လီၤဝဲဒၣ်တုၤလၢ ကုၢ်လီၤ, အန့ၣ်မ့ၢ်ဝဲဒၣ်တၢ်သ့ၣ်တဖၣ် မ့ၢ်ဝဲဒၣ်တၢ်စံၣ်စိၤတဲစိၤ, ဒီးသၢခါတခါန့ၣ် စးထီၣ်လၢ ယိၤၡူ ဒီးပကထံၣ်ဘၣ်ဝဲဒၣ်လၢတုၤလၢဝံသ့ၣ်တဖၣ်မၤတၢ်န့ၣ်န့ၣ် အိၣ်စ့ၢ်ကီးဒီး တၢ်ကွဲးသ့ၣ်တဖၣ် ဒီးဝံသ့ၣ်တဖၣ်. အဃိဒီးလံာ်စီဆှံလီၢ်လံၤန့ၣ် ပနီၤဖးတၢတခါန့ၣ် တၢ်သိၣ်တၢ်သီ, ခံခါတခါန့ၣ် တၢ်စံၣ်စိၤတဲစိၤ, သၢခါတခါန့ၣ် တၢ်ကွဲး, လွံၢ်ခါတခါန့ၣ် ဝံ, တၢ်လၢလံာ်စီဆှံန့ၣ် ပနီၤဖးလၢ ပနီၤဖးအိၣ်ယါန့ၣ် လွံၢ်ခါနီၤ. ကဲပကလဲၤဆူမဲာ်ညါ, ကဲတုၤလၢတၢ်မၤလိဝံ, လၢတၢ်မၤလိဝံသ့ၣ်တဖၣ်အဂ့ၢ်န့ၣ် ပကကွၢ်ဟီၣ်ခိၣ်ဂီၤတဘ့ၣ်အံၤနီၤ, ပကကွၢ်သကိးဟီၣ်ခိၣ်ဂီၤတဘ့ၣ်အံၤ. တၢ်တဘ့ၣ်အံၤန့ၣ်မ့ၢ်ဝဲဒၣ်အံၣ်စရ့လးထံကီၢ်, ဒီးအဝဲန့ၣ် အဲၤကူပတူးအိၣ်ဖဲအံၤ, အဲၤကူပတူးအိၣ်ဖဲအံၤ, ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် တဘျီလၢညါခီန့ၣ် ဘၣ်လဲၤကဲတၢ်ကုၢ်လၢအဲၤကူပတူး, ဒီးဟဲက့ၤကဒါက့ၤ, ဒီးမ့မ့ၢ်လၢပှၤဘီမုၢ်လီၤဖးဝံၤအံၣ်စရ့လးန့ၣ်န့ၣ် အမ့ၢ်သ့ၣ်ဘၣ်လဲၤကဲကုၢ်လၢအၤၡူၢ်, ဒီးမ့မ့ၢ်လၢယူဒၤန့ၣ် ဘၣ်လဲၤကဲကုၢ်လၢဘၤဘူလိၣ်. အဃိဒီး ဟီၣ်ခိၣ်ဂီၤတဘ့ၣ်န့ၣ် ပကထံၣ်ဘၣ်မနုၤလဲၣ်န့ၣ် ယူဒၤအိၣ်ဖဲအံၤ, ဒီးအၤဒိၣ်မ့ၢ်ဂ့ၤ, ဒီးမိၢ်အၤသ့ၣ်တဖၣ်, တၢ်သ့ၣ်တဖၣ်မ့ၢ်ဝဲဒၣ်လၢအံၣ်စရ့လးအကီၢ်ချၢ အ neighbor သ့ၣ်တဖၣ်, မ့မ့ၢ်လၢတၢ်အိၣ်ပူၤလံတပၤန့ၣ်မ့ၢ်ဝဲဒၣ် ပှၤအံၣ်စရ့လး 12 ဒူၣ်. နာ်က့ဒီးတၢ်လၢအလီၤဆီန့ၣ် ပှၤအံၣ်စရ့လးဖိတုၤမ့ၢ်လၢခွဲးလီၤအဘီမုၢ် အထံကီၢ်ဝံၤလံန့ၣ်န့ၣ် အတၢ်န့ၢ်သါဝံၤလံန့ၣ် ဘီမုၢ်အိၣ်ဝဲဒၣ် ခံဘီမုၢ်လၢတဝာ်အိၣ်လၢတၢ်ချၢနၤ, ဒီး 10 လၢတဝာ်အိၣ်တ့ၢ်လၢတၢ်အိၣ်ပူၤ. အဃိဒီး လၢအံၣ်စရ့လးဒၣ်က့ၤ အိၣ်လၢထံကျိယၤဒ့ၣ်အချၢဃံ အိၣ်ဝဲဒၣ် ခံဘီမုၢ်လၢတဝာ်, ဒီးထံကျိယၤဒ့ၣ်အပူၤန့ၣ် အိၣ်ဝဲဒၣ် 10 လၢတဝာ်, ခဲလၢာ်ခဲဆ့ 10 လၢခံနီၤ. အဃိဒီးဟီၣ်ခိၣ်ဂီၤတဘ့ၣ်န့ၣ် ခဲကနံၣ်န့ၣ် ယကဒုးထံၣ်န့ၢ်က့ၤနၤ တဘျီဝံၤတဘျီနီၤ, ရ့ဒိၣ်အဃိသတးနီၤ. ကဲ ပကကွၢ်ဒီး ဝံတနီၤနီၤနၤ, ယွၤကိးထီၣ်လၢကဘၣ်လဲၤစံၣ်တဲၤတဲလီၤတၢ်ဆူယူဒၤ ဒီးထံကီၢ်လၢအဃၢတဖၣ်လီၤ. ခီပညီ ယအဲၣ်ဒိးတဲတုၤမ့ၢ်လၢအဝဲမ့ၢ်သ့ၣ်ကဲထီၣ်ဝံ ဒီးယွၤဃုထၢလံန့ၣ်န့ၣ် အဝဲမ့ၢ်သ့ၣ်န့ၣ် ယကလဲၤဖဲအံၤလီၤ ယကလဲၤဖဲအံၤလီၤ complain ကစၢ်ယွၤတသ့ဘၣ်. ယွၤမ့ၢ်မၢလဲၤလၢယူဒၤဒီးလဲၤ, မ့ၢ်အိၣ်လၢအံၣ်စရ့လးမ့ၢ်ဂ့ၤန့ၣ် ခီပညီအိၣ်ထံကီၢ်တဘ့ၣ်အံၤတဘ့ၣ်န့ၣ် တၢ်လၢယွၤမၢန့ၣ်ဘၣ်လဲၤဝဲဒၣ်လီၤ. ဒီးအဝဲမ့ၢ်သ့ၣ် မ့ၢ်ဘၣ်လဲၤလၢဒ်သိး စီၤယိၤနါ အဝဲတမ့ၢ်လၢအထံဖိကီၢ်ဖိအဂီၢ် ဘၣ်လဲၤဆူပာ်တခီမုၢ်ဖိလၢအဘီမုၢ်ဖးဒိၣ် နံၤနဝ့အဂီၢ် ဘၣ်လဲၤစ့ၢ်ကီးလီၤ. ခီပညီတုၤလၢယွၤကိးထီၣ်ဝဲန့ၣ်န့ၣ် ကဘၣ်လဲၤစံၣ်တဲၤတဲလီၤဝဲဒၣ် ယွၤအတၢ်ကစီၣ်ဆူယွၤမၢလီၤအလီၢ်လီၤ. နာ်က့ဒီးမ့မ့ၢ်ဝံအိၣ်ဘါဒံယၤအတၢ်ကစီၣ်လၢအဒိၣ် ထံကီၢ်လၢယူဒၤအဃၢတဘ့ၣ်အဂီၢ် ယွၤကစံၣ်ညီၣ်အီၤလီၤ. ခီပညီမ့မ့ၢ်လၢအိၣ်ဘါဒံယၤန့ၣ်န့ၣ် ယွၤဃုထၢထီၣ်အီၤ ဝဲအိၣ်လၢယူဒၤ, ပှၤယူဒၤဖိတဂၤ, နာ်က့ဒီးကစၢ်ယွၤအမၢလဲၤစံၣ်တဲၤတဲလီၤယွၤအတၢ်ကစီၣ် လၢယွၤကစံၣ်ညီၣ်ဝဲဒၣ်အဒိၣ်ထံကီၢ်လီၤ. အဒိၣ်စံးန့ၣ် နကွၢ်ဖျဲမ့ၢ်နီၤ ပကိးလၢ Edom, Edom ထံကီၢ်ဝဲအံၤ, အဝဲအိၣ်လၢယူဒၤဖဲအံၤ, မ့ၢ်နကွၢ်ယမၠါတဘ့ၣ်ဖျါသ့ၣ်ညါ အဝဲအိၣ်လၢယူဒၤဖဲအံၤ, ယွၤကိးထီၣ်လၢကဘၣ်လဲၤစိာ်ဝဲဒၣ်တၢ်သးခုကစီၣ်, တၢ်သးခုကစီၣ်တမ့ၢ် တၢ်စံၣ်ညီၣ်အကစီၣ်ဆူအဒိၣ်အဂီၢ်န့ၣ်လီၤ. မ့မ့ၢ်လၢဝံယိၤနါဘၣ်လဲၤဝဲဒၣ်လၢ နံၤနဝ့, မ့မ့ၢ်လၢ ဝံအိၣ်ဘါဒံယၤန့ၣ် ဘၣ်လဲၤဝဲဒၣ်ဆူအဒိၣ်, အဃိဒီးဖဲန့ၣ်ယအဲၣ်ဒိးဒုးထံၣ်တၢ်လၢ တုၤလၢပကဲထီၣ်ဝံဒ်န့ၣ်န့ၣ် ပအဲၣ်လီၤပသးတသ့ဘၣ်နီၤ, ပမၤထဲပဂီၢ်တသ့ဘၣ်နီၤ, လၢကစၢ်ယွၤအတၢ်ဖံးတၢ်မၤပူၤန့ၣ် တၢ်အဒိၣ်ဆၢဒုတဘၣ်အိၣ်ဂီၢ်နီၤ, ပှၤကညီပယီၤတရူးအကိၢ်လၢ်ဒုတမ့ၢ် ဒ်ယွၤမၢပှၤအသိးဒီး တၢ်အကါဒိၣ်လၢပကဘၣ်နၢ်ဟူယွၤအကလုၢ်ကထါဝံၤန့ၣ်န့ၣ် ဒ်ယွၤမၢဒ်ပကဘၣ်မၤလီၤနီၤ. အဃိဒီး အဝဲန့ၣ်ဘၣ်လဲၤဝဲဒၣ်ဆူအဒိၣ်ထံကီၢ်, ဒီးဘၣ်လဲၤစိာ်ဝဲဒၣ်တၢ်ကစီၣ်လၢမ့ၢ်ဝဲဒၣ် ယွၤကစံၣ်ညီၣ်အီၤလီၤ. တမ့ၢ်တၢ်သးခုကစီၣ်ဘၣ် နမ့ၢ်ကွၢ်ဒီး မ့ၢ်တၢ်သးအုးကစီၣ်လီၤ. နာ်က့ဒီးဒ်နံၤနဝ့စ့ၢ်ကီး စီၤယိၤနါလဲၤစိာ်စ့ၢ်ကီး တၢ်သးအုးကစီၣ်လီၤ. ယွၤကစံၣ်ညီၣ်နၤအနံၣ် 40 လီၤ. နာ်က့ဒီးနံၤနဝ့အံၤန့ၣ် သူက့ၤဝဲဒၣ်တၢ်သးအုးကစီၣ်ဆူ တၢ်သးခုကစီၣ်ဆူတၢ်ပီၢ်ယၢ်လီၤက့ၤသးဒီး ထူၣ်ဖျဲးထီၣ်ကွံာ်ဝဲလီၤ. နာ်က့ဒီးမ့မ့ၢ်လၢပှၤတဂၤအံၤ မ့မ့ၢ်ဝံဖးဒိၣ်တဂၤအံၤ ဝံအိၣ်ဘါဒံယၤဒုန့ၣ် ယွၤဃုထၢလၢကဘၣ်လဲၤလၢအဒိၣ်န့ၣ်လီၤ. အဒိၣ်န့ၣ် ပာ်ထီၣ်ထီအသး, သန့ၤအသးလၢအသုးမုၢ်ဂီၢ်မုၢ်တဖၣ်, ဒီးပာ်အတၢ်ဒီသဒၢလၢအကစၢၢ်ကလိတဖၣ်, ဒီးတပာ်ယွၤလၢတၢ်နီတမံၤဘၣ်. အဒိၣ်ဖိမုၣ်အံၤပျးနၤထံကီၢ်န့ၣ်န့ၣ် မ့ၢ်ထံကီၢ်တဘ့ၣ်လၢအပာ်ထီၣ်ထီသး, မ့ၢ်ထံကီၢ်တဘ့ၣ်လၢအမုၢ်ကျိၤဝဲၤကွာ်ဒီးဘၣ်လီၤဘၣ်စး, ဒီးအ geography အီၤဒီး ဘၣ်လီၤဘၣ်စး, နလၢတၢ်ဒုးသုးဒုးသကိးအီၤမ့ၢ်သ့ၣ်န့ၣ် အိၣ်ဒီးခၣ်တၢ်လၢအဂ့ၤလီၤနၤ, ဒီးမ့ၢ်စ့ၢ်ကီးပှၤလၢအဂံၢ်ဆူၣ်ဘါဆူၣ် အဃိဒၣ်ဒီးတပာ်ဒိၣ်ပာ်ကဲယွၤဘၣ်. အဒိၣ်ကတၢၢ်န့ၣ် အမ့ၢ်သ့ၣ်တပာ်ကဲယွၤ အဖိမုၣ်ဖိခွါလၢပှၤယူဒၤဖိသ့ၣ်တဖၣ် အဃိဒီးအဝဲအဲၣ်ဒိးလဲၤမၤဒၢးဝဲဒၣ်ပှၤယူဒၤဖိ, အဲၣ်ဒိးလဲၤမၤကီမၤခဲဝဲဒၣ်ပှၤယူဒၤဖိ. ဖဲန့ၣ်န့ၣ် ယအဲၣ်ဒိးဒုးထံၣ်နၤတမံၤလၢ ဖဲအစိၤဆၢကတီၢ်န့ၣ်န့ၣ် ပှၤအံၣ်စရ့လးဖိန့ၣ်န့ၣ် အမ့ၢ်သ့ၣ်န့ၣ် ဒုးလိာ်သးဒီးယူဒၤအဆၢကတီၢ်န့ၣ် ပှၤအံၣ်စရ့လးဖိအစီၤပၤန့ၣ် ခဲကနံၣ်အံၤကပျးနၤ အဝဲန့ၣ်န့ၣ် လဲၤဖီၣ်လီၤဝဲဒၣ်စ့သ့ၣ်တဖၣ် ဟဲငါဝဲဒၣ်အဒိၣ် လၢကလဲၤဒုးစၢၤအီၤ လၢကလဲၤဒုးဝဲဒၣ်ယူဒၤ. အဃိဒီးဖဲအမ့ၢ်သ့ၣ်အိၣ်ဒီးတၢ်ကူၣ်ဝဲန့ၣ်အဃိသတးန့ၣ်န့ၣ် ယွၤန့ၣ်န့ၣ် ပျၢ်လီၤဒၣ်အိၣ်ဘါဒံယၤလၢလဲၤဝဲဒၣ်ဆူအဒိၣ်လၢ တမၤသကိးတၢ်လၢအံၣ်စရ့လးအစီၤပၤတဂ့ၤ, ဒီးတဘၣ်ဟဲထီဒါဝဲဒၣ်ယူဒၤတဂ့ၤ, သုအိၣ်ဒီးတၢ်ပာ်ထီၣ်ထီသးန့ၣ်န့ၣ် ယွၤကစံၣ်ညီၣ်သုလီၤ. background ယါန့ၣ်နီၤ. ဒီးအဒိၣ်, ဒီးထံကီၢ်လၢအဃၢတဖၣ် အိၣ်ဒီးတၢ်ပာ်ထီၣ်ထီသးလၢယွၤအမဲာ်ညါ, ဒီးလၢယွၤအပှၤဃုထၢတဖၣ်အဖီခိၣ်လီၤ. အဆၢဖိ 3, အဝဲအဆၢဖိ 1, အဝဲအဆၢဖိ 3. နမ့ၢ်ဖးဖဲန့ၣ်နကထံၣ် ဒ်တဲန့ၣ် အိၣ်ဘါဒံယၤအိၣ်ဒၣ်တဆၢလီၤ, တဆၢဒိၣ်လီၤ, yes. အဃိသတးဖဲန့ၣ် အဆၢဖိ 3 န့ၣ် တမ့ၢ်ထဲလၢအဒိၣ်ဘၣ်, ထံကီၢ်လၢအဃၢသ့ၣ်တဖၣ်စ့ၢ်ကီးန့ၣ်န့ၣ် ပာ်ဒိၣ်ပာ်ထီသးလၢအမ့ၢ်သ့ၣ် ပှၤလၢအနီၣ်ဂံၢ်အါ နီၣ်ဂံၢ်ဆူၣ် သုးအါ ဒီးသုးမုၢ်ဂ့ၤအဃိသတးန့ၣ်န့ၣ် တပာ်ဒိၣ်ယွၤဘၣ်, တပာ်ကဲယွၤဘၣ်, ပာ်ထီၣ်ထီသးလၢယွၤအမဲာ်ညါတကးမ့ၢ် လၢယွၤပာ်ဃုာ်တၢ်အမဲာ်ညါလီၤ. အဃိဒီး ဝံၤလဲၤထီဒါအီၤဒ်ယွၤမၢလီၤအသိးန့ၣ်လီၤ. ကစၢ်ယွၤမၢလီၤဝဲဒၣ် အိဘၤဒယၤလၢကဘၣ်လဲၤထီဒါဝဲဒၣ်အဒိၣ်အထံကီၢ်လီၤ. လၢအပာ်ထီၣ်ထီသးအဃိသတးလီၤ. ကစၢ်ယွၤ အခဲအံၤန့ၣ် ကစၢ်ယွၤမ့ၢ်မၢပလဲၤလၢ တရူးကီၢ် ဒီးပှၤလၢအမၤစၢၤဝဲဒၣ်ပဒုၣ်ပဒါ မ့ၢ်သုထံၣ်ဧါနီၤ, ယအဲၣ်ဒိးဒုးထံၣ်နၤဖဲအံၤန့ၣ် ပှၤလၢအမၤစၢၤဝဲဒၣ် ပှၤလၢအထီဒါပှၤ, ဒီးပမ့ၢ်လဲၤဝဲဒၣ်တရူးကီၢ် ကဲကစၢ်မ့ၢ်တဲဝဲဒၣ်လၢကဲ လဲၤလၢတရူးကီၢ် လဲၤစိာ်တၢ်ကစီၣ်အံၤ လၢယွၤကစံၣ်ညီၣ်လီၤန့ၣ် Wow, ဘၣ်သ့ၣ်သ့ၣ်နခိၣ်ကကဖီလီၤလီၤ. ဘၣ်သ့ၣ်နကတဲလၢကစၢ်ယွၤဧၢ, maybe next time လၢခံတဘျီ ဘၣ်သ့ၣ်နကတဲကစၢ်မ့ၢ် နတဲတၢ်ကမၣ်ဝဲ တဲယၤသီတဘျီဒီး ဘၣ်သ့ၣ်ပကမၤယါန့ၣ်လီၤ. အခဲအံၤစ့ၢ်ကီး ယွၤဃုထၢထီၣ် အိဘၤဒယၤလၢ တလိၣ်တဘၣ်လဲၤတဲလၢအံၣ်စရ့လးဘၣ်, ကဘၣ်လဲၤတဲလၢပှၤလၢမၤသကိးတၢ်ဒီးအံၣ်စရ့လးလၢမ့ၢ်အဒိၣ်အထံကီၢ် မ့ၢ်သုဖီန့ၣ်ဧါ, ဝါ လီၤပျံၤဒိၣ်မး. နာ်က့ဒီး အိဘၤဒယၤ လဲၤဝဲနၤဧၢ, အဝဲအတၢ်ပျံၤန့ၣ်တမ့ၢ် အံၣ်စရ့လးဘၣ်, အတၢ်ပျံၤန့ၣ်တမ့ၢ်ဝဲဒၣ် အံၣ်စရ့လးအဒုၣ်ဒါဘၣ်, အတၢ်ပျံၤန့ၣ်တမ့ၢ်စ့ၢ်ကီး ပှၤလၢမၤသကိးတၢ်ဒီးအံၣ်စရ့လးလၢမ့ၢ်ဝဲဒၣ် အဒိၣ်ဒီးထံဂၤကီၢ်ဂၤသ့ၣ်တဖၣ်ဘၣ်. အဝဲန့ၣ်န့ၣ် အတၢ်ပျံၤလီၤမ့ၢ်ကစၢ်ယွၤအဃိသတးဒီး ကစၢ်ယွၤမ့ၢ်မၢလဲၤဝဲဒၣ် direct လၢ ပှၤလၢမၤသကိးတၢ်ဒီးအဒုၣ်ဒါဒၣ်ကဲန့ၣ် အိဘၤဒယၤန့ၣ်လဲၤဝဲဒၣ်လီၤ. ဒီးအိဘၤဒယၤန့ၣ် လဲၤစိာ်ဝဲဒၣ်ယွၤတၢ်ကစီၣ် လဲၤထီဒါဝဲဒၣ်န့ၣ်လီၤ. ဒီးမ့မ့ၢ်နဲ ကစၢ်ယွၤတမၢနလဲၤလၢ သုးမီၤစိရိၤတဖုဘၣ်, ကစၢ်ယွၤကမၢနလဲၤလၢပှၤလၢအ support ဝဲဒၣ်သုးမီၤစိရိၤတဖု နကမၤမနုၤလဲၣ်. မၤကပမၤလိဒၣ် နံၤနဝ့အဂ့ၢ်န့ၣ် ကစၢ်ယွၤမ့ၢ်မၢနလဲၤလၢသုးမီၤစိရိၤ, အကဲကစၢ်ယွၤမ့ၢ်မၢနလဲၤလၢပှၤလၢအ support ဝဲဒၣ်သုးမီၤစိရိၤ. Wow, ဆိကမိၣ်ကွၢ်နီၤ ဝံတၢ်ဖံးတၢ်မၤတမ့ၢ်တၢ်လၢဘိးဘၣ်လီၤပျံၤကစီဒီလီၤ. နာ်က့အီၣ်မ့ၢ်သ့ၣ်တၢ်လၢပမၤလိန့ၣ် ဖဲလၢအကဲထီၣ်ပနီၢ်သးဂံၢ်ဘါန့ၣ်န့ၣ် အတၢ်ပျံၤလီၤန့ၣ်မ့ၢ်ကစၢ်ယွၤ, ဒီးအတၢ်အီၣ်န့ၣ်မ့ၢ်ယွၤအတၢ်မၤလိာ်. အဃိသတးဒီး အီၣ်မ့ၢ်သ့ၣ်အသးသမူန့ၣ် အးလီၤဃာ်လၢကစၢ်ယွၤအဃိဒီး တၢ်လၢအလီၤပျံၤဒိၣ်နာ်န့ၣ် အဒုၣ်ဒါဒၣ်ကဲန့ၣ် ဝံလဲၤအံၤသ့လီၤ. ဒီးမ့မ့ၢ်နၤယၤမး, ကဲပကလဲၤဆူမဲာ်ညါ ကဲ, ပကကွၢ်ဒီးဝံအိၣ်ဘၤဒံယၤအဂ့ၢ်အကျိၤတစဲးလီၤ. ပမ့ၢ်ဝံအိၣ်ဘၤဒံယၤအတၢ်ဖံးတၢ်မၤ အကဲအဂ့ၢ်အကျိၤနၤ, ဝံလၢအမ့ၢ်အိၣ်ဘၤဒံယၤ အိၣ်ဖျဲၣ်ထီၣ်အသးလၢလံာ်စီဆှံအပူၤ အဘျီ 20 ဃၣ်ဃၣ်ညါ, အိၣ်ဖျါထီၣ်အသးလၢ, sorry, ဝံလၢအမ့ၢ်အိၣ်ဘၤဒံယၤန့ၣ် အိၣ်ဖျါထီၣ်အသး, မံၤလၢအမ့ၢ်အိၣ်ဘၤဒံယၤ အိၣ်ဖျါထီၣ်အသးလၢ လံာ်စီဆှံဒီတဘ့ၣ်ညါအပူၤန့ၣ် 20 ဘျီ, ဒီးပှၤ 13 ဂၤယၢၤထီၣ်အမံၤ, ဒီးအတၢ်ကွဲးတခီ အိၣ်ထဲတဆၢဒိၣ်, အဆၢဖိအိၣ်ထဲ 21 ဆၢဖိလီၤ. မ့ၢ်နဖီၣ်န့ၢ်သ့ၣ်, တၢ်လၢ အဝဲအတၢ်ကွဲးန့ၣ် အဖုၣ်ကတၢၢ်, အစှၤကတၢၢ်, သနာ်က့ဒီးဘၣ်တၢ်ယၢၤထီၣ်အီၤအါမး, ဘၣ်တၢ်ယၢၤထီၣ်လၢပှၤကညီ 13 ဂၤအထးခိၣ်ပူၤ, ဒီးဘၣ်တၢ်ယၢၤထီၣ်အမံၤန့ၣ်န့ၣ် အဘျီ 20 လၢလံာ်စီဆှံပူၤ. အဃိဒီး ဒ်တဲတ့ၢ်လံအသိး ပကိးလၢဝံဖိဝံဖိသနာ်က့ တမ့ၢ်အနီၢ်ဆံးဘၣ်, တမ့ၢ်လၢအလၤကပီၤဆံးဘၣ်, တမ့ၢ်လၢအစိကမီၤဆံးဘၣ်. ယအဲၣ်ဒိးတဲမနုၤလဲၣ်န့ၣ် တုၤမ့ၢ်လၢအိၣ်ဒီးယွၤအစုအိၣ်လၢလိၤလံန့ၣ် ခဲလၢာ်ခဲဆ့န့ၣ်မ့ၢ်ဒၣ်ဒ်သိးသိးလီၤ. အိၣ်ဒီးအတၢ်ကွဲးစှၤလီၤ. သနာ်က့အ message လၢဟ့ၣ်ဝဲန့ၣ်န့ၣ် မ့ၢ်ဝဲဒၣ် message လၢတုၤလီၤတီၤလီၤ လီၤတံၢ်လီၤဆဲးလီၤ. အဃိဒီး နမ့ၢ်ကွၢ်လၢ မ့ၢ်ဆံးမ့ၢ်စှၤမ့ၢ်ပုၢ်သနာ်က့ဒီး ဘၣ်တၢ်စိာ်ကါအီၤဘျီတဖၣ်ဘျီ, ခီပညီနမၤသ့ၣ်ညါလၢ အရ့ဒိၣ်အဃိသတးလီၤ. ကဲ, အဟံၣ်အဃီအိၣ်လၢယူဒၤ, အဝဲစံၣ်တဲၤတဲလီၤတၢ်ဆၢကတီၢ် ဘၣ်ထဲဘၣ်စီၤပၤယဟိရၤ, ဒီးစီၤပၤအဃၤရယၤ, ဒီးနီၢ်ဂသၤလယၤ, စီၤယိၤအၤသ့ၣ်တဖၣ်ပၢတၢ်ဆၢကတီၢ်လီၤ. ယအဲၣ်ဒိးဘိးဘၣ်တဘျီဃီနၤ, မ့ၢ်ဒ်န့ၣ် ယကသးပ့ၤနီၣ်သးလီၤ. ဝံသးစူၤနီၤ, ယ spelling Okay, ဖဲအဝဲစိာ်တၢ်ကစီၣ်အဆၢန့ၣ် ဝံတဂၤန့ၣ် အတၢ်ကစီၣ်အဖုၣ်ဖုၣ်လီၤ. သနာ်က့ဒီးလဲၤခီဖျိဘၣ် စီၤပၤအစိၤဝဲၤစိၤလၢန့ၣ်န့ၣ် စီၤပၤယဟိရၤတစိၤ, စီၤအဃၤရယၤတစိၤ, နီၢ်ဂသၤလယၤတစိၤ, စီၤယိၤအၤတစိၤ, ခီပညီလဲၤခီဖျိဘၣ်စီၤပၤလွံၢ်စိၤ အတၢ်ကဆၢကတီၢ်န့ၣ်န့ၣ် ဖးအါညါလၢစီၤပၤလွံၢ်စိၤအဂီၢ် အတၢ်ကစီၣ်န့ၣ် လၢစီၤပၤလွံၢ်စိၤအဆၢကတီၢ် ခီဖျိလၢအတၢ်ကစီၣ်ဖိတခါအံၤအဃိသတးန့ၣ် မၤထီလီၤဝဲဒၣ်စီၤပၤအစၢၤသွဲၣ်လွံၢ်စိၤ Wow ပမ့ၢ်တဲလၢအတၢ်ကစီၣ်ဒ်ဖုၣ်လီၤ. တၢ်ကစီၣ်န့ၣ်ရှဲရှဲဖိလီၤ. အတၢ်ကစီၣ်န့ၣ်အိၣ်ဒၣ်တဆၢဒိၣ်လီၤ. အတၢ်ကစီၣ်န့ၣ်အိၣ်ဒၣ်ခံဆံလၢတဆၢဖိလီၤ. သနာ်က့ဒီးတၢ်ကစီၣ်လၢအအိၣ်ဒီးအစိအမီၤ very powerful န့ၣ် extend ဝဲဒၣ် စီၤပၤလွံၢ်စိၤ Wow ဖဲန့ၣ်မ့ၢ် ကစၢ်ယွၤမၤတၢ် ဒီးကစၢ်ယွၤသူအီၤစ့ၢ်ကီးလီၤ. အိးဘါဒံယၤအခီပညီမ့ၢ်ဝဲဒၣ်ယွၤအခ့အပှၤ မ့တမ့ၢ်ပှၤလၢဘူၣ်ထီၣ်ဘါထီၣ်ယွၤ the worshipper of God မ့တမ့ၢ် the servant of God အန့ၣ်မ့ၢ်ဝဲဒၣ်အိးဘါဒံယၤအခီပညီလီၤ. ဒ်အမံၤဒီးအခီပညီဒီးအတၢ်ဖံးတၢ်မၤအဃိသတးန့ၣ် အဝဲအဆၢကတီၢ်အသးသမူတစိၤန့ၣ် လဲၤခီဖျိဘၣ်စီၤပၤလွံၢ်စိၤညါ Wow မ့ၢ်ပှၤလၢအလီၤလး မ့ၢ်ပှၤလၢအဘၣ်ဆိၣ်ဂ့ၤလီၤ. ပလဲၤဆူမဲာ်ညါ နံၣ်လါလၢအဘူးကတၢၢ်ကမ့ၢ်ဖဲ ပမ့ၢ်ဖးဖဲအဆၢဖိ 11 တုၤ 14 န့ၣ် ကမ့ၢ်ဖဲဝ့ၢ်ယရူၤၡလ့ၣ်အပူၤ တၢ်ထီဒုၣ်ထီဒါအိၣ်ဝဲအဆၢကတီၢ် ဒီးလံာ်တဘ့ၣ်အံၤဘၣ်တၢ်ကွဲးအီၤလီၤ. လံာ်တဘ့ၣ်အံၤဘၣ်တၢ်ကွဲးအီၤဖဲဝ့ၢ်ယရူၤၡလ့ၣ် အိၣ်ဒီးတၢ်သဘံၣ်သဘုၣ် အိၣ်ဒီးတၢ်ထီဒုၣ်ထီဒါအဆၢကတီၢ်လီၤ. ဒီးတၢ်ထံၣ်အဂၤတမံၤအံၤန့ၣ် လံာ်တဘ့ၣ်အံၤန့ၣ် တၢ်ကွဲးအီၤကမ့ၢ်ဖဲ တၢ်သဘံၣ်သဘုၣ်လၢယရူၤၡလ့ၣ်ဝံၤအလီၢ်ခံသ့ၣ်သ့ၣ်လီၤ. လံာ်တဘ့ၣ် ခီပညီတၢ်ထံၣ်အီၤအိၣ်ခံခါ ဒ်ပတဲဒ်သိးလံာ်အီၤဒ်တအိၣ်ဒီး အတၢ် အဒဲးလီၤတံၢ်လီၤဆဲးဘၣ် အိၣ်ဒၣ်ပှၤက့ၤ ကွၢ်က့ၤလၢစီၤပၤအတၢ်ပၢအနံၣ်လါသ့ၣ်တဖၣ်အဃိသတးဒီး တၢ်ထံၣ်တၢတခါန့ၣ် ကမ့ၢ်လၢဝ့ၢ်ယရူၤၡလ့ၣ် အိၣ်ဒီးတၢ်သဘံၣ်သဘုၣ် ဒီးဘၣ်တၢ်ထီဒုၣ်ထီဒါအဆၢကတီၢ် မ့တမ့ၢ်န့ၣ် ကမ့ၢ်ဝဲဒၣ်လၢတၢ်သဘံၣ်သဘုၣ်ဝံၤအလီၢ်ခံ ဒ်လဲၣ်လဲၣ်န့ၣ် ပကကွၢ်ဒၣ်ဖဲတၢ်အိၣ်ဒၣ်လွံၢ်မံၤန့ၣ် ကျဲအိၣ်ဒၣ်လွံၢ်မံၤ လၢဒဲးလၢဘၣ်တၢ်ထီလီၤသ့ၣ်တဖၣ် ဖဲစီၤပၤၡံၣ်ၡိၣ် အဲၤကူပတူးအစီၤပၤ အဝဲပၢတၢ်အဆၢကတီၢ် နကထံၣ်အီၤဖဲချါခနၤ 925 အဆၢကတီၢ် ဘၣ်သ့ၣ်သ့ၣ် အန့ၣ်မ့ၢ်ဝဲဒၣ် possible မ့ၢ်စ့ၢ် တၢ်သ့ၣ်တဖၣ်န့ၣ်အိၣ်ဒၣ်ပဘၣ်ကွၢ်လၢ author တဘျီဃီဒီးပကွၢ်လၢ scholar သ့ၣ်တဖၣ် ဒီးအဝဲပဟဲက့ၤဟ့ၣ်ခီဟ့ၣ်နီၤသကိးပသးနီၤ အမ့ၢ်သ့ၣ်ထံၣ်အီၤဒ်န့ၣ် အဃိဒီးကဘၣ်ဖဲစီၤပၤၡံၣ်ၡိၣ်ပၢတၢ်အဆၢကတီၢ် ၡံၣ်ၡၣ်ပၢတၢ်အဆၢကတီၢ် ဖဲအဲၤကူပတူးအစီၤပၤ ဒီးနကထံၣ်ဘၣ်လၢလံာ်စီဆှံဆၢန့ၣ်န့ၣ် 1 စီၤပၤ 14 အဆၢဖိ 25 တုၤလၢ 26 န့ၣ် နကထံၣ်ဘၣ်ဝဲဒၣ်ဖဲန့ၣ်နီၤ နမ့ၢ်ဖးဝဲန့ၣ် ပတၢ်ဆၢကတီၢ်အိၣ်လၢအိၣ်ပှဲၤလီၤနီၤ ပကကွၢ်ချ့ချ့ပတစဲးဖိ 1 စီၤပၤ 14 ပှၤဂၤမ့ၢ်ထံၣ်စ့ၢ်ကီး ဖးသ့စ့ၢ်ကီးနီၤ တၢ်မၤအသးလၢ စီၤပၤ ယဃၣ်ဘၣ် အနံၣ်ပှဲၤထီၣ် 5 နံၣ်တနံၣ်န့ၣ် အဲၤကူပတူးအစီၤပၤ ၡံၡၣ် ဟဲထီဒါယရူၤၡလ့ၣ်လီၤ. ဒီးဟံးထီၣ်ကွံာ်ယွၤအဟံၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးစီၤပၤအဟံၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးစိာ်ထီၣ်ကွံာ်ဝဲခဲလၢာ်, ဒီးစိာ်ထီၣ်ကွံာ်ကယဲၢ်ကတီၤထူလၢစီၤၡလိၤမိၣ်မၤဝဲခဲလၢာ်လီၤ. အဝဲန့ၣ်ဘၣ်ဝဲဒၣ်ဖဲ ချါခနၤ 525, အန့ၣ်မ့ၢ်ဝဲဒၣ်ကျဲတၢတဘီဖဲလံာ်တဘ့ၣ်ဘၣ်တၢ်ကွဲးအီၤနီၤ, ဖဲစီၤပၤ ၡံၡၣ်ဟဲပၢတၢ်အဆၢကတီၢ်, တၢ်ထံၣ်ခံခါတခါ scholar လၢထံၣ်ကဒီးအဂၤတခါန့ၣ် ပှၤပလ့ၡသး, ပှၤဧ့ၤရးဖိ, ဖဲစီၤပၤယဟိရၣ် ယူဒၤပၢတၢ်အဆၢကတီၢ်, အန့ၣ်ဖဲခံကွဲးနီၣ်တၢ် အဆၢဒိၣ် 21 အဆၢဖိ 15 တုၤ 17 နက့ၤကွၢ်ဖဲန့ၣ်, ဒီးဝံအၤမိၣ် 1 အဆၢဖိ 6, ဝံအၤမိၣ် 11 တုၤလၢ 12, နမ့ၢ်ကွၢ်ဖဲန့ၣ် နကထံၣ်ဘၣ်ဝဲဒၣ်ဖဲဘၣ်ဖဲ စီၤပၤယဟိရၣ်လၢယူဒၤပၢတၢ်အဆၢကတီၢ်, လံာ်တဘ့ၣ်န့ၣ်ဘၣ်တၢ်ကွဲးအီၤလီၤ. ကဲ သၢမံၤ သၢထံၣ်တထံၣ် ပကထံၣ်ဘၣ်ဝဲဖဲ ခံစီၤပၤအဆၢဒိၣ် 14, နကထံၣ်ဘၣ်ဖဲ စီၤပၤယိၤအၣ် အံၣ်စရ့လးအစီၤပၤပၢတၢ်အဆၢကတီၢ်, ဖဲကျါခနၤ 790 လၢ 90, အန့ၣ်န့ၣ် ဖဲကျါခနၤ 790, ဖဲအံၣ်စရ့လးအစီၤပၤ စီၤပၤယိၤအၣ်ပၢတၢ်အဆၢကတီၢ်, အန့ၣ်န့ၣ် ဘၣ်သ့ၣ်သ့ၣ်လံာ်တဘ့ၣ်ကဘၣ်တၢ်ကွဲးအီၤ, ဒီးအကတၢၢ်တထံၣ်အီၤန့ၣ်န့ၣ် လၢဘၤဘူၤလိၣ် ဖဲကျါခနၤ 586 နကထံၣ်ဘၣ်စ့ၢ်ကီးဖဲခံစီၤပၤအဆၢဒိၣ် 24, ခံစီၤပၤအဆၢဒိၣ် 25, စံးထီၣ်ပတြၢၤ 137 အဆၢဖိ 7, ဖဲစီၤပၤနဘူၤကၤန့စၢ်လၢဘၤဘူၤလိၣ် ဟဲဒီးပၢတၢ်ဒီးမၤလီၤပှီၢ်ကွံာ်ဒၣ် အံၣ်စရ့လး ဝ့ၢ်ခိၣ်လၢမ့ၢ်ယရူၤၡလ့ၣ်အဆၢကတီၢ်, အဃိဒီးဖဲန့ၣ်န့ၣ် တၢ်ထံၣ်တၢတခါန့ၣ်မ့ၢ်ဝဲဒၣ်လၢ တချုးလၢ အဝဲလီၤပီၢ်ဒံးဘၣ် ဖဲအိၣ်ဒီးတၢ်သဘံၣ်သဘုၣ်အဆၢတၢ်လံၤတဘ့ၣ် တၢ်ကကွဲးအီၤ, မ့တမ့ၢ်န့ၣ် ခံထံၣ်တထံၣ်န့ၣ် ကမ့ၢ်ဝဲဒၣ်လၢ ဘၣ်ဝ့ၢ်ယရူၤၡလ့ၣ်လီၤပီၢ်ဝံၤအလီၢ်ခံ, ဒ်လဲၣ်ဒ်လဲၣ် ပမ့ၢ်ကွၢ်က့ၤ ဖဲ ဝံအိၣ်ဘါဒံယၤ အဆၢဒိၣ် 1 အဆၢဖိ 11 တုၤ 14 န့ၣ် တၢ်အဆၢန့ၣ် အဘူးကတၢၢ်ကမ့ၢ်ဝဲဒၣ်ဖဲ 841 တုၤလၢ 825 အဘၢၣ်စၢၤ, အဃိဒီးနံၣ်လါဒ်န့ၣ် ပဟ့ၣ်အီၤ exactly တသ့ဘၣ်, နခါဒ်န့ၣ် scholar သ့ၣ်တဖၣ်စ့ၢ်ကီးဃုအီၤတသ့ဘၣ်, ဝဲဒၣ်ပပာ်အီၤလၢအဘူးကတၢၢ်, နာ်က့ဒီးတၢ်အရ့ဒိၣ်ကတၢၢ် message လၢဟ့ၣ်ပှၤမနုၤလဲၣ်, အဝဲမ့ၢ်နံၣ်လါလၢဘၣ်တၢ်ကွဲးအီၤသ့ၣ်တဖၣ်, ကဲပကလဲၤဆူမဲာ်ညါ ဆူမဲာ်ညါန့ၣ် လံာ်အံၤအဂ့ၢ်အကျိၤ ပကကွၢ်ဒၣ်တၢ်ဂ့ၢ်မိၢ်ပှၢ်ဒီးအတၢ်ကွဲးအက့ၢ်အဂီၤ, လံာ်အိၣ်ဘါဒံယၤန့ၣ် မ့ၢ်တၢ်ကွဲးအဖုၣ်ကတၢၢ်, sorry ယ spelling ကမၤဖဲတထံၣ်ဒီးလံ, မ့ၢ်တၢ်ကွဲးအဖုၣ်ကတၢၢ်လၢလံာ်စီဆှံအလီၢ်လံၤတကတြူၢ်အပူၤလီၤ. အိၣ်ဒၣ်တဆၢဒိၣ် ဒီးအဆၢဖိအိၣ်ဒၣ် 21 ဆၢဖိလီၤ. မ့ၢ်တၢ်ကွဲးလၢအိၣ်ဒီးအသဟီၣ်ဆူၣ်, ဒီးတၢ်အလွဲၢ်တဖၣ်အါမး, လၢအအိၣ်ဒီးတၢ်ထိၣ်သတြီၤတဖၣ်လီၤ. မ့ၢ် very dynamic သဟီၣ်ဆူၣ်မး, ဒီးအိၣ်ဒီးတၢ်အလွဲၢ် colorful, ဒီးအိၣ်စ့ၢ်ကီးဒီးလၢ comparison ဒီးသူဝဲ illustration သ့ၣ်တဖၣ်, မ့ၢ်ဖုၣ်ဖုၣ်သးသူဝဲဒၣ်လၢတၢ်ဒိတဲာ်သ့ၣ်တဖၣ်အိၣ်လၢပှဲၤဖဲလီၤ. ဒီးမ့ၢ်စ့ၢ်ကီးဝံတၢ်ကစီၣ် အစးထီၣ်အခီၣ်ထံးလၢတၢ်ဒဲးဘးဒီးတၢ်စံၣ်ညီၣ်, ဒီးအကတၢၢ်န့ၣ်အိၣ်ဒီးမ့ၣ်ၡံအၤအတၢ်ဟဲအဂ့ၢ်လီၤ. ဝံသးစူၤက့ၤဖးလီၤတံၢ်က့ၤ နကထံၣ်ဘၣ်ဝဲဒၣ်တၢ်ဝဲလီၤ. စးထီၣ်သးလၢတၢ်ဒဲးဘး, ခီဖျိပှၤဟီၣ်ခိၣ်ဖိမၤတၢ်ဒဲးဘး ပိာ်ထီၣ်က့ၤလၢယွၤကစံၣ်ညီၣ်အီၤ, ဒီးအကတၢၢ်န့ၣ်န့ၣ် တၢ်သးကညီၤ လၢမ့ၢ်ဝဲဒၣ်မ့ၣ်ၡံအၤ, လၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဟဲန့ၣ် အတဲဆိပာ်စၢၤဝဲဒၣ်လံ. နမ့ၢ်ဟဲက့ၤပီၢ်ယၢ်လီၤက့ၤပသးန့ၣ် ယွၤအတၢ်ဒဲး, sorry, တၢ်ဒဲးဘးလၢယွၤကစံၣ်ညီၣ်ပှၤန့ၣ် ယွၤအတၢ်သးကညီၤန့ၣ် ကကျၢၢ်ဘၢကွံာ်န့ၢ်ပှၤခဲလၢာ်, ဒီးမ့ၣ်ၡံအၤန့ၣ် ကဟဲတူၢ်တၢ်လၢပဂီၢ်, ဒီးပကဒိးန့ၢ်ဘၣ်က့ၤတၢ်ထူၣ်ဖျဲးလီၤ. အဃိဒီးဝံတၢ်ကစီၣ်န့ၣ် စးလၢတၢ်ဒဲးဘး ကတၢၢ်လၢမ့ၣ်ၡံအၤ, အခၢၣ်သးန့ၣ်အိၣ်ဒီးတၢ်စံၣ်ညီၣ်လီၤ. ဒီးပှၤလၢမၤတၢ်ဒဲးဘးအခၢၣ်သးန့ၣ် ကဘၣ်ကွၢ်တၢ်စံၣ်ညီၣ်လီၤ. ဒီးပှၤလၢအပီၢ်လီၤက့ၤသးအကတၢၢ်န့ၣ် ကအိၣ်ဒီးမ့ၣ်ၡံအၤအတၢ်ဟဲ, the day of the Lord, မ့ၣ်ၡံအၤအတၢ်ဟဲအမုၢ်နံၤန့ၣ်လီၤ. ဒီးတၢ်ကွဲးအံၤန့ၣ် ပညိၣ်ဃီၤဆူအဒိၣ်, အဒိၣ်စံးလၢဖဲမုၢ်က Eden, ကလုာ်ဒူၣ်လၢအနီၢ်သးတအိၣ်ဒီးတၢ်ပီၢ်ယၢ်လီၤက့ၤအသးအလီၢ်ခံ, တၢ်စံၣ်ညီၣ်ကတုၤအီၤလၢယွၤ တၢ်အိၣ်မူအံၤ လၢအဂီၢ်တၢ်အုၣ်က့ၤခီၣ်က့ၤ တၢ်မုၢ်လၢ်တအိၣ်လၢၤဘၣ်. ဒီးတၢ်ကွဲးအံၤဒ်န့ၣ် လဲၤဝဲဒၣ်ဆူဆူ လိၤလိၤဆူအဒိၣ်အအိၣ်, အမ့ၢ်မ့ၢ်ပှၤလၢအိၣ်ဒီးနီၢ်သးလၢအကိၤ တအိၣ်ဒီးတၢ်ပီၢ်ယၢ်လီၤက့ၤအသးဘၣ်. အဃိဒီးပှၤသ့ၣ်တဖၣ်န့ၣ် ကအိၣ်ဒီးယွၤအတၢ်စံၣ်ညီၣ်, ဒီးပှၤသ့ၣ်တဖၣ်အတၢ်အိၣ်မူန့ၣ်န့ၣ် လၢအဂီၢ်န့ၣ် တၢ်အုၣ်က့ၤခီၣ်က့ၤအတၢ်မုၢ်လၢ်တအိၣ်လၢၤဘၣ်. အဝဲတၢ်ကစီၣ်န့ၣ်န့ၣ် လၢအဒိၣ်အဂီၢ်လီၤ. ဒီးဟီၣ်ခိၣ်အကလုာ်ဒူၣ်အကျါ ထဲအဒိၣ် ယွၤတဟ့ၣ်အီၤတၢ်သးကညီၤ, တမ့ၢ်လၢယွၤန့ၣ်သးကညီၤတၢ်တသ့အဃိဘၣ်, မ့ၢ်လၢအဝဲသ့ၣ်တတူၢ်လိာ်ယွၤအတၢ်သးကညီၤအဃိလီၤ. Okay, ဖဲန့ၣ်န့ၣ် တၢ်တခါလၢဒုးလီၤသးစဲန့ၣ်န့ၣ် ပတဲလၢယွၤန့ၣ်သးကညီၤတၢ်သ့လီၤ, ယွၤန့ၣ်အဲၣ်တၢ်အါအါလီၤ, ယွၤန့ၣ်ပျၢ်ပတၢ်အါမးလီၤ. တချုးလၢပသ့ၣ်ညါလီၤပသးဒံးဘၣ်န့ၣ် အဝဲပျၢ်ပတၢ်ဒဲးဘးလံ, ခီဖျိလၢကစၢ်ယ့ၣ်ၡူးခရံာ်အဃိလီၤ, မ့ၢ်လီၤ. သနာ်က့ဒီးတကတၢၢ်ဖဲန့ၣ်ဒံးဘၣ်. ပမ့ၢ်တပီၢ်လီၤက့ၤပသး, ပမ့ၢ်တဟဲက့ၤဆူအအိၣ်န့ၣ်န့ၣ် ယွၤအတၢ်သးကညီၤန့ၣ် လၢပဂီၢ်န့ၣ်တမ့ၢ်စ့ၢ်ကီးဘၣ်. အဃိဒီးပမၤလိဃာ်ဝံၤလံ, ဧ့ၤဘြံၤအဆၢဒိၣ် 10 အဆၢဖိ 26 န့ၣ်န့ၣ်, ပှၤလၢအလီၤတဲာ်ကွံာ်ဝဲဒၣ်, ဒီးပှၤလၢအသ့ၣ်ညါဒီးမၤဒံးတၢ်ဒဲးဘးသ့ၣ်တဖၣ်, ခီမ့ၢ်တအိၣ်ဒီးတၢ်ပီၢ်ယၢ်သ့ၣ်တဖၣ်န့ၣ် လၢအဂီၢ်တၢ်လုၢ်တအိၣ်လၢၤဘၣ်. အခဲအံၤစ့ၢ်ကီး ပှၤမ့ၢ်တသ့ၣ်ညါဘၣ်ကတဲလၢ ကစၢ်ယွၤတဂၤအံၤတ့လီၤတၢ်ဝံၤဒီး တအိၣ်ဒီးတၢ်သးကညီၤဘၣ်, ကစၢ်ယွၤတ့လီၤတၢ်ဒီး ပှၤကစံၣ်ညီၣ်သံတၢ်လီၤ. No, တမ့ၢ်ဒ်န့ၣ်ဘၣ်. ယွၤအတၢ်သးကညီၤ ယွၤအတၢ်အုၣ်က့ၤခီၣ်က့ၤန့ၣ် အိၣ်ဝဲဒၣ်. တချုးလၢယွၤစံၣ်ညီၣ်ဒံးမး ယွၤဟ့ၣ်စ့ၢ်ကီးလၢ တၢ်ခွဲးတၢ်ယာ်လၢကပီၢ်ယၢ်လီၤက့ၤသး, သနာ်က့ပှၤလၢပီၢ်ယၢ်လီၤက့ၤအသးန့ၣ်န့ၣ် မ့ၢ်ပှၤလၢကတူၢ်လိာ်ယွၤအတၢ်သးကညီၤလီၤ. အဃိဒီးဖဲယအဲၣ်ဒိးတဲတစဲးဖိ တၢ်လၢအဒိၣ်အဒိၣ်န့ၣ်န့ၣ် တမ့ၢ်ပှၤယုၢ်ဒီးပှၤယူဒၤဖိ ပှၤအံၣ်စရ့လးဖိဘၣ်. တၢ်လၢအဒိၣ်န့ၣ် ဟဲလီၤစၢၤဝဲဒၣ်လၢစီၤယ့ၣ်ၡူး, စီၤယ့ၣ်ၡူး မ့ၢ်ပှၤလၢအဆါလီၤအဖိဝဲၢ်ကိအလီၢ်, မ့ၢ်ယွၤအဖိဘၣ်ဆၣ် တအိၣ်ဒီးတၢ်အၢၣ်လီၤအီလီၤလၢ ကစၢၢ်စံနါဘၣ်. အဝဲမ့ၢ်ဝဲဒၣ်စီၤယ့ၣ်ၡူးအဆၢသွဲၣ်လီၤ. တၢ်လၢအဒိၣ်န့ၣ် အဒိၣ်န့ၣ် ဟဲလီၤစၢၤလၢစီၤယ့ၣ်ၡူးလီၤ. နက့ၤကွၢ်လၢ 1 မိၤၡ့အပူၤန့ၣ်နီၤ အိၣ်ဝဲဒၣ်ဖဲန့ၣ်စ့ၢ်ကီး. ယထံၣ်လၢပမ့ၢ်အီၣ်လီၤဝဲဒၣ် 1 မိၤၡ့န့ၣ်န့ၣ် ကအိၣ်ဝဲဒၣ်ဖဲန့ၣ်စ့ၢ်ကီးနီၤ. 1 မိၤၡ့ 36 နီၤ ယတကွဲးလီၤဖဲဘၣ်န့ၣ် နက့ၤကွၢ်လီၤနီၤ. 3 မိၤၡ့ sorry, 1 မိၤၡ့ 36 န့ၣ်န့ၣ် ပာ်ဖျါဒၣ်လၢ ဒီးအဝဲဒၣ်မ့ၢ်စီၤယိၤၡူအစၢၤသွဲၣ်, ဒီးအဝဲန့ၣ်မ့ၢ်အဒိၣ်, ခီပညီ အဒိၣ်အံၤန့ၣ် ဟဲလီၤစၢၤဒၣ်လၢစီၤယိၤၡူ, ဒီးမ့ၢ်ပှၤလၢအဆါလီၤကွံာ်ဖိဝဲၢ်ကိအလီၢ်, ဒီးမ့ၢ်ပှၤလၢ အကဲယွၤအဖိဘၣ်ဆၣ်န့ၣ် တအိၣ်ဒီးယွၤအတၢ်အၢၣ်လီၤအီလီၤလၢကစၢၢ်စံၣ်နါအလိၤဘၣ်. ပှၤသ့ၣ်တဖၣ်အံၤ ခီပညီတအိၣ်ဒီးတၢ်သိၣ်တၢ်သီဘၣ်, တအိၣ်ဒီးတၢ်လူၤယွၤသးဘၣ်နီၤ. တဒ်သိးစီၤယၤကိာ်, တၢ်လၢစီၤယိၤၡူအဒီပုၢ်ခံဂၤ စီၤယၤကိာ်ဒီးစီၤယိၤၡူ, မ့မ့ၢ်စီၤယၤကိာ်န့ၣ်မ့ၢ် မၤန့ၢ်ဖိဝဲၢ်ကိ, ဒီးကနိမၤန့ၢ်တၢ်ဆိၣ်ဂ့ၤ, ဒီးတၢ်န့ၢ်တၢ် ဒီးန့ၢ်တၢ်အၢၣ်လီၤအီလီၤခီဖျိ ဘၣ်တၢ်ယုၢ်က့ၤလၢအံၣ်စရ့လး. အဝဲန့ၣ်န့ၣ် မ့မ့ၢ်လၢ စီၤယိၤၡူန့ၣ် အမံၤန့ၣ်ကဲလီၤက့ၤလၢအဒိၣ်, မ့မ့ၢ်လၢစီၤယၤကိာ်အမံၤန့ၣ်ကဲလီၤက့ၤလၢအံၣ်စရ့လး, တၢ်ယုၢ်က့ၤအမံၤလၢအံၣ်စရ့လး. ခီပညီ ပှၤဒီပုၢ်ဝဲၢ်ခံဂၤန့ၣ် opposite လီၤ. မ့မ့ၢ်လၢအဒိၣ်တဂၤ ဆါလီၤကွံာ်ဖိဝဲၢ်ကိ ကဲလီၤက့ၤပှၤလၢ တအိၣ်ဒီးတၢ်အၢၣ်လီၤအီလီၤလၢၤဘၣ်. အဃိဒီး အဒိၣ်တဂၤလၢပတဲခဲလၢယွၤကစံၣ်ညီၣ်န့ၣ်န့ၣ် ကစၢ်ယွၤအဲၣ်အဖိအလံၤညါနီၤ, အဖိမ့ၢ်တပာ်အီၤလၢပၢ်ဒၣ်က့ၤန့ၣ် အဝဲပာ်ဝဲဒၣ်လၢဖိ, ဒီးမၢဝဲဒၣ်ဝံအူဘါဒံယါလၢကလဲၤဟ့ၣ်ပလီၢ်အီၤလၢကပီၢ်လီၤက့ၤအသး, ဒီးမ့ၢ်ပီၢ်လီၤက့ၤအသးန့ၣ် အဝဲအိၣ်ဒီးမ့ၣ်ၡံအယၤ, မ့ၢ်တပီၢ်လီၤက့ၤအသးန့ၣ် အဝဲကအိၣ်ဒီးတၢ်စံၣ်ညီၣ်လီၤ. ဘၣ်မနုၤလဲၣ် အဒိၣ်စ့ၢ်ကီးန့ၣ်မ့ၢ်ပှၤလၢ စီၤယိၤၡူ, ဒီးဟဲလီၤစၢၤလၢ စီၤအၤဘြၤဟၣ်အစၢၤသွဲၣ်စ့ၢ်ကီးလီၤ. အဃိဒီးမ့ၢ်ပှၤသ့ၣ်တဖၣ်လၢယွၤအဲၣ်အီၤလီၤ. အဃိဒီးဒ်တဲတ့ၢ်အသိးန့ၣ် အဒိၣ်မ့ၢ်တပာ်ကစၢ်ယွၤလၢအပၢ်သနာ်က့ ကစၢ်ယွၤန့ၣ်ပာ်အီၤလၢဖိန့ၣ် အန့ၣ်ယွၤအတၢ်အဲၣ် ယွၤအတၢ်သးကညီၤန့ၣ်ဒိၣ်ဒိၣ်မးလီၤ. ကဲပကကွၢ်ဒီးဆူမဲာ်ညါ လံာ်တဘ့ၣ်အဂ့ၢ်ကျိၤဘၣ်ဃးလၢ တၢ်စံၣ်စိၤတဲစိၤတၢ်ဘၣ်ထွဲ ပကိးလၢ historical record န့ၣ် အိၣ်ဒ်လဲၣ်န့ၣ်န့ၣ် တၢ်ကစီၣ်န့ၣ်မ့ၢ်ဒၣ်လၢအဒိၣ်အဂီၢ်လိၤလိၤအဃိ လံာ်စီဆှံအုၣ်သးအသိး, တၢ, အကလုၢ်အံၤ ဟဲလီၤစၢၤလၢစီၤယိၤၡူ ဖဲ 1 မိၤၡ့ 25 အဆၢဖိ 19 တုၤလၢ 34, ဒီးဖဲမုၢ်က 1 မိၤၡ့ 26 စ့ၢ်ကီး 36 စ့ၢ်ကီးဖျါဖဲန့ၣ်, အဒိၣ်အကလုၢ်န့ၣ် ဟဲလီၤစၢၤလၢစီၤယိၤၡူ, ခံမံၤတမံၤန့ၣ်န့ၣ် အိၣ်ဆိးလၢ ကစၢၢ် စ့ဟ့ၣ်အလိၤ လၢအအိၣ်လၢပီၣ်လဲၣ်သံဒီး အၤရၤကီၢ်အဘၢၣ်စၢၤနီၤ. Sorry ယဒိလံဒီး အိၣ်ဆိးဝဲ မ့ၢ်အိၣ်ဆိးနီၤ. Okay, okay, praise the Lord, everything's fine နီၤ. ကဲ အဝဲ အဒိၣ်ဝဲန့ၣ် ထံကီၢ်အိၣ်ဆိးဖဲလဲၣ် အိၣ်ဆိးဝဲဒၣ်လၢကီၢ်အၤရၤဒီး ပီၣ်လဲၣ်သံအဘၢၣ်စၢၤ ဖဲ 1 မိၤၡ့အဆၢဒိၣ် 36 ဖဲန့ၣ်. သၢမံၤတမံၤန့ၣ် ဒီပုၢ်ဝဲၢ်လၢအဘၣ်လိာ်သးခံဂၤ စီၤယိၤၡူဒီးစီၤယၤကိာ်, 1 မိၤၡ့ 22 ဒီးစီၤယိၤၡူကဲထီၣ်အဒိၣ်, ဒီးစီၤယၤကိာ်ကဲထီၣ်အံၣ်စရ့လး, ဒီးအိၣ်ဒီးလံာ်စီဆှံအဆၢဖဲန့ၣ်လီၤ. လွံၢ်မံၤတမံၤန့ၣ်န့ၣ် ကလုာ်ဒူၣ်တဖုအံၤ ခီဖျိအိၣ်လၢထံကီၢ်အချၢအဃိ, အဝဲသ့ၣ်အတၢ်မ့ၢ်တၢ်တဖၣ် လီၤမၢ်လၢခရံာ်အမဲာ်ညါအသိး, လၢခံကတၢၢ် အဝဲသ့ၣ်လီၤမၢ်ကွံာ်လၢတၢ်စံၣ်စိၤတဲစိၤအပူၤလီၤ. ဖဲ ခနၣ် 70 နီၤ, ဖဲ AD 70, ဖဲရိမ့ၤဟဲမၤလီၤပှီၢ်ကွံာ်ယရူၤၡလ့ၣ်ဝံၤအလီၢ်ခံန့ၣ်လီၤ. ဖဲန့ၣ်န့ၣ် တၢ်ကစီၣ်အိၣ်ဒီးကတိၤတၢ်ဒီးပှၤဖဲတခါ, အဒိၣ်န့ၣ်အိၣ်ဝဲဒၣ်လၢ ယူဒၤ, ကီၢ်ယူဒၤ, ကီၢ်အံၣ်စရ့လးအချၢ, ခံခါတခါန့ၣ်န့ၣ် အဒိၣ်န့ၣ်အိၣ်ဝဲဒၣ်လၢ ယွၤအတၢ်သးကညီၤအချၢ, အဃိသတးအတၢ်အိၣ်မူန့ၣ်လီၤရၢၢ်လီၤစၢၤ, အတၢ်အိၣ်မူန့ၣ်ကိၢ်ဝဲဒၣ်, အသးန့ၣ်ကိၢ်ဝဲဒၣ်, ဒီးလၢခံကတၢၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးမုၢ်နံၤစံၣ်ညီၣ်လီၤ. အဃိဒီးပဒုးထံၣ်ပှၤလၢပမ့ၢ်အိၣ်လၢကစၢ်ယွၤအတၢ်ကွၢ်အချၢဃံ, ပသးန့ၣ်ကကိၢ် ပသးန့ၣ်ကခံ, ဒီးမုၢ်နံၤခံကတၢၢ်န့ၣ် မုၢ်စံၣ်ညီၣ်န့ၣ်ကတုၤပှၤလီၤ. ပမ့ၢ်အိၣ်လၢကစၢ်ယ့ၣ်ၡူးခရံာ် အတၢ်အုၣ်က့ၤခီၣ်က့ၤအချၢဃံ, လၢပဂီၢ်န့ၣ်မ့ၢ်ဒၣ်တၢ်သံအထူအယိာ်လီၤ. ဒီးပမ့ၢ်ဝဲဒၣ်ကစၢ်အဖိမုၣ်ဖိခွါသ့ၣ်တဖၣ် ပကဘၣ်အိၣ်လၢယွၤအတၢ်ကွၢ်အဖီလာ်, ပမ့ၢ်အိၣ်ယံၤဟဲက့ၤဘူးလီၤ, ပမ့ၢ်အိၣ်ဒံးလၢယွၤအတၢ်ကွၢ်အဖီလာ်န့ၣ် ယွၤအတၢ်ဒီသဒၢန့ၣ်လၢပှဲၤလီၤ. နာ်က့ မ့မ့ၢ်ဒ်အဒိၣ်န့ၣ် အိၣ်လၢယွၤအတၢ်ကွၢ်အချၢဃံ, အဃိသတးဒီး လၢအဂီၢ်န့ၣ်န့ၣ် တုၤလၢတၢ်ဟးဂူာ်ဟးဂီၤန့ၣ်လီၤ. ကဲ ပကကွၢ်ဒီးဖဲအံၤ ပကကွၢ်သမံသမိးက့ၤလံာ်တဘ့ၣ်အံၤနီၤ. ကဲ လံာ်တဘ့ၣ်အံၤန့ၣ်န့ၣ် လံာ်တဘ့ၣ်အံၤ အတၢ်ဂ့ၢ်မိၢ်ပှၢ်အိၣ်ဝဲဒၣ်သၢမံၤလီၤနီၤ. အဆၢဖိ 1 တုၤလၢ 9 တတီၤ, အဆၢဖိ 10 တုၤလၢ 14 တတီၤ, အဆၢဖိ 15 တုၤလၢ 21 တတီၤ. ကဲ 1 တုၤလၢ 9 န့ၣ်န့ၣ် တဲဘၣ်ဃးဒီးမနုၤလဲၣ်န့ၣ် ကစၢ်ယွၤကဟဲစိာ်ဝဲဒၣ်တၢ်စံၣ်ညီၣ်လၢအဒိၣ်အဂီၢ်, အဒိၣ်အဂီၢ်, ဒီးအဆၢဖိ 10 ဒီးတုၤလၢ အဆၢဖိ 14 ဖဲန့ၣ်န့ၣ် တၢ်စံၣ်ညီၣ်အက့ၢ်အဂီၤ, လၢကဟဲလီၤဝဲဒၣ်လၢအဒိၣ်အဂီၢ်, နာ်က့ဒီးအဆၢဖိ 15 တုၤလၢ 21 န့ၣ်န့ၣ် မ့ၢ်ဝဲဒၣ်တၢ်ဟ့ၣ်ပလီၢ်လၢ မ့ၤၡံယၤ ကစၢ်အမုၢ်နံၤ the day of the Lord is near, ယွၤအမုၢ်နံၤသ့ၣ်တဖၣ်ဘူးထီၣ်ဝဲဒၣ်အဂ့ၢ်န့ၣ်လီၤ. မ့ၢ်ဒီးပတဲဒ်သိး စးလၢတၢ်ဒဲးဘး, တၢ်စံၣ်ညီၣ်, ဝံၤဒီး အိၣ်က့ၤလၢတၢ်မၤဘျါ, မ့ၢ်ပီၢ်လီၤက့ၤသးနီၤ, မ့ၢ်ပီၢ်လီၤက့ၤသး အိၣ်ဒၣ်ဒီးတၢ်မၤဘျါ, အိၣ်ဒၣ် restoration, ယွၤအတၢ်မၤသီထီၣ်က့ၤဖဲန့ၣ်လီၤ. အဃိဒီးဖဲအံၤန့ၣ်န့ၣ် ပမ့ၢ်ဖးဝဲဒၣ်န့ၣ် အဆၢဒိၣ် 1 အဆၢဖိ 1 တုၤလၢ 14 န့ၣ် ဘၣ်ဃးလိၤလိၤဒီး အဒိၣ်အဂီၢ်လီၤ. နာ်က့ 15 ဒီးတုၤလၢ 16 န့ၣ်န့ၣ် ဘၣ်ဃးစ့ၢ်ကီး all nation, ကလုာ်ဒူၣ်အဂၤစ့ၢ်ကီးလီၤ. အဃိဒီးနၤဒီးယၤဖဲပဖးဝဲ 15 တုၤလၢ 16 န့ၣ်န့ၣ် တၢ်မုၢ်လၢ်စ့ၢ်ကီး လၢပဝဲပှၤတခီဘီမုၢ်ဖိအဂီၢ်, ပတမ့ၢ်ပှၤယူဒၤဖိအဂီၢ်နီၤ, ယတဲတၢ်ကတိၤန့ၣ် Gentile အဂီၢ်န့ၣ်န့ၣ် ပဂီၢ်တၢ်မုၢ်လၢ်အိၣ် ဒီးယွၤအတၢ်ကစီၣ်န့ၣ်န့ၣ် ပာ်စ့ၢ်ကီးဒၣ်လၢ 17 တုၤလၢ 21 န့ၣ် မ့ၢ်ဝဲဒၣ်ပှၤအံၣ်စရ့လးဖိအဂီၢ်. အဃိဒီး ကစၢ်ယွၤမၢလီၤဝဲဒၣ်အိၣ်ဘါဒံယၤလၢကလဲၤလၢအဒိၣ်, နာ်က့တၢ်ကစီၣ်န့ၣ် တမ့ၢ်ထဲအဒိၣ်ဘၣ်. တၢ်ကစီၣ်န့ၣ် မ့ၢ်ဝဲဒၣ်လၢ all nations, ဟီၣ်ခိၣ်ဒီဘ့ၣ်ညါပှၤကလုာ်ဒူၣ်ခဲလၢာ် ပာ်ဃုာ်စ့ၢ်ကီးဒီး ယွၤအပှၤဃုထၢလၢမ့ၢ်အံၣ်စရ့လးအဂီၢ်စ့ၢ်ကီးလီၤ. တၢ်န့ၣ်လီၤ, တၢ်န့ၣ်လီၤ. ယွၤအတၢ်ကစီၣ်န့ၣ် လဲၤဝဲဒၣ်လၢအဒိၣ်လီၤ. သနာ်က့တမ့ၢ်ထဲအဒိၣ်အဂီၢ်ဘၣ်, လၢပှၤဟီၣ်ခိၣ်ဖိခဲလၢာ်ခဲဆ့အဂီၢ်စ့ၢ်ကီးလီၤ. အန့ၣ်မ့ၢ်တၢ်လၢပကွၢ်ဝဲဒၣ်လံာ်တဘ့ၣ်အံၤကတိၤတၢ်ဒီးပှၤန့ၣ်လီၤ. အဃိဒီးပမ့ၢ်ဖးဝဲဒၣ်အဆၢဖိ 1 တုၤလၢ 9 န့ၣ် I will, ယကမၤတၢ်လီၤ. အဆၢဖိ 10 တုၤလၢ 14 န့ၣ်န့ၣ် နမ့ၢ်တအိၣ်ဒီးဝဲန့ၣ်န့ၣ် ယကစံၣ်ညီၣ်နၤလီၤ. ဒီး 15 တုၤလၢကတၢၢ်န့ၣ်န့ၣ် တၢ်ကမၤသးသ့ၣ်တဖၣ်, တၢ်ကမၤသးသ့ၣ်တဖၣ်လၢလံာ်တဘ့ၣ်အံၤန့ၣ်လီၤ. ကဲ ပကက့ၤကွၢ်ဒီး ပကပာ်ဖှိၣ်က့ၤလံာ်အိၣ်ဘါဒံယၤတဘ့ၣ်, ပကကွၢ်သမံသမိးက့ၤ focus, focus န့ၣ် အဆၢဖိ 1 တုၤလၢ 19 န့ၣ်န့ၣ် မ့ၢ်ဝဲဒၣ် judgments of Edom, ယွၤတၢ်စံၣ်ညီၣ်လၢအဒိၣ်အဖီခိၣ်, ဒီး 20 တုၤလၢ 21 န့ၣ် မ့ၢ်ယွၤကမၤသီထီၣ်က့ၤအံၣ်စရ့လး, ပှၤကိးယူၢ်ဘၣ်ဒိဆါလီၤ. ဒီးပနီၤဖးသ့ဒ်လၢ န့ၣ်န့ၣ် အဆၢဖိ 1 တုၤလၢ 9 န့ၣ်တတီၤ, 9 န့ၣ်တုၤလၢ 14 တတီၤ, 14 တုၤလၢ 19 န့ၣ်တတီၤ, 19 တုၤလၢကတၢၢ်တတီၤ, ပနီၤဖးန့ၢ်ဝဲဒၣ်. တၢ်တခါန့ၣ် ပကိးလၢ predictions of judgment, ယွၤတဲဆိပာ်စၢၤ ယွၤကစံၣ်ညီၣ်တၢ်, the reason for judgment, ယွၤဘၣ်မနုၤယွၤဘၣ်စံၣ်ညီၣ်လဲၣ်န့ၣ်န့ၣ် ယွၤပာ်ဖျါတၢ်ဒဲးဘးဖဲအံၤ, the result of judgment, ဒီးတၢ်အဆၢလၢပိာ်ထီၣ်အခံလၢတၢ်စံၣ်ညီၣ်ဝံၤလီၢ်ခံ, ဒီးဖဲန့ၣ်န့ၣ် ယွၤကတိၤတၢ် ယွၤထီဒါစ့ၢ်ကီးပှၤအံၣ်စရ့လးဖိ ဒီးလၢပှၤအံၤဒၢးဖိလီၤ. ကဲ, လံာ်ဒီတဘ့ၣ်ညါ ခိၣ်တီန့ၣ်န့ၣ် မ့ၢ်ဝဲဒၣ် ပှၤအံၣ်စရ့လးဖိကဘၣ်တၢ်မၤနၢၤအီၤ, ဒီးပှၤအံၣ်စရ့လးဖိကဒိးန့ၢ်ဘၣ်က့ၤတၢ်မၤနၢၤ, ဒီးတၢ်စံၣ်ညီၣ်ကဟဲ ဝံၤဒီးတၢ်စံၣ်ညီၣ်ဝံၤန့ၣ်န့ၣ် ကအိၣ်စ့ၢ်ကီးတၢ်မုၢ်လၢ်ဖဲန့ၣ်လီၤ. ဒီးလံာ်တဘ့ၣ်န့ၣ် ဘၣ်တၢ်ကွဲးန့ၣ်လၢအ့ဒၢးဒီးအံၣ်စရ့လးအဂီၢ်, ဒီးတၢ်ဆၢကတီၢ်န့ၣ်ဖဲ ဘူးကတၢၢ်နီၤ, ဘူးကတၢၢ်န့ၣ် ပကိးဝဲဒၣ်ဖဲ 890 ဖဲန့ၣ်, မ့တမ့ၢ်ဒ်န့ၣ် 586 ဒီးတုၤလၢ 539 ဘၢၣ်စၢၤဖဲန့ၣ်လီၤ. Okay, အဝဲန့ၣ်ယအဲၣ်ဒိးသံကွၢ်လီၤက့ၤလၢပဝဲကိးဂၤဒဲး, ပဝဲကိးဂၤဒဲး ပကအီၣ်လီၤ ပကကွၢ်သကိး လံာ်အံၤ လၢနထးခိၣ် နကဟ့ၣ်အမံၤဒ်လဲၣ်. ခီမ့ၢ်လံာ်တဘ့ၣ်အံၤန့ၣ် ပကိးလၢအိၣ်ဘါဒံယၤ နကဟ့ၣ်အီၤမံၤဒ်လဲၣ်, နကယုၢ်န့ၢ်လံာ်တဘ့ၣ်အမံၤဒ်လဲၣ်. ယအဲၣ်ဒိးတဲန့ၣ်, ဘၣ်ဆၣ်လံာ်တဘ့ၣ်အံၤန့ၣ် ဖုဝဲတဲဝဲဒၣ်ဖုၣ်ဖုၣ်လီၤ. နကယုၢ်အီၤယိယိဖိလၢ the shortest book in the Old Testament ဟီ နကယုၢ်န့ၢ်အမံၤဒ်လဲၣ်. Okay, နယုၢ်တခါခါသ့လီၤ. အန့ၣ်ယဟ့ၣ်နၤ assignment ခံခါတခါန့ၣ်န့ၣ် လၢပမၤလိတ့ၢ်အပူၤ အဒိၣ် မၤတၢ်မနုၤတဖၣ်လဲၣ်. ပက remind က့ၤပသး, ပကအဒိၣ်ဒုးမၤမနုၤလဲၣ်, အဒိၣ်ဒုး မ့ၢ်ပှၤလၢအိၣ်လၢကီၢ်အချၢ, အိၣ်လၢအံၣ်စရ့လးအတၢ်န့ၢ်သါအချၢ, ဒီးအိၣ်ဘူးကတၢၢ်လၢတၢ်န့ၢ်သါသနာ်က့ဒီး မ့ၢ်ပှၤလၢအိၣ်ခံးအသးခံး, ဒီးထီဒါက့ၤယွၤအဖိမုၣ်ဖိခွါ, ထီဒါက့ၤကစၢ်ယွၤ, အိၣ်ဒီးတၢ်ပီၢ်ယၢ်လီၤ. တၢ်သံကွၢ်သၢဖျၢၣ်ဖျၢၣ်, လံာ်တဘ့ၣ်အံၤ အတၢ်ဂံၢ်ဆူၣ်အိၣ်ဖဲလဲၣ်တတီၤလဲၣ်. ကဲ ပကတဲသကိးနၤ ပကတဲသကိးနီၤ, မ့ၢ်ယတတဲထဲတဂီၤ ပကတဲသကိး, ပကမၤလိသကိး. ကဲ လံာ်တဘ့ၣ်အံၤန့ၣ် အတၢ်ဂံၢ်ဆူၣ်အိၣ်ဖဲလဲၣ်တတီၤလဲၣ်. ဒ်နပလၢၢ်ဘၣ်အသိး ထါညါပထံၣ်ဘၣ်လၢပတၢ်အိၣ်ဖှိၣ်သရၣ်အ့လးနီၤ, သးခုဒိၣ်မး ဆ့ၣ်နီၤလၢပသိၣ်ကျါကဲဝဲဒၣ် တၢ်ဆိၣ်ဂ့ၤလီၤ. ယထံၣ်ခဲမ့ၢ် ကဲ ကဲ လံာ်တဘ့ၣ်အံၤ တၢ်ဂံၢ်ဆူၣ်အိၣ်ဒ်လဲၣ်နီၤ. တၢ်သံကွၢ်ဆူမဲာ်တဖျၢၣ် ထိၣ်သတြီၤအဆၢဖိ 3 ဒီးအဆၢဖိ 21 ဝံၤ နမၤလိန့ၢ်မနုၤလဲၣ်. ဒုးဘၣ်ထွဲက့ၤဒီးလံာ်အတၢ်ဂ့ၢ်မိၢ်ပှၢ်တက့ၢ်. ကဲ သးအီၣ်လီၤကွၢ် အဆၢဖိ 3 န့ၣ် တဲမနုၤလဲၣ်နီၤ. အဆၢဖိ 3 နသးထီၣ်ထီန့ၣ် လီၤန့ၢ်နၤ, ပှၤလၢအအိၣ်ဝဲဆိးဝဲလၢလၢၢ်အူပူၤ, လၢအအိၣ်အလီၢ်န့ၣ် အိၣ်ဝဲလၢတၢ်ထီၣ်ထီ, လၢအစံးလၢအသးကံၢ်ပူၤ, မ့ၢ်မတၤကဒုးဟဲလီၤယၤဆူဟီၣ်ခိၣ်အဖီခိၣ်တဂၤလဲၣ်န့ၣ်တဂၤဧၢ. ကဲ 21 ပကထိၣ်သတြီၤလၢ 21 ဒီးတၢ်အုၣ်က့ၤခီၣ်က့ၤတၢ်တဖၣ် ကဟဲလီၤလၢကစၢၢ်စံယိၣ်အလိၤ, ဒ်သိးအကစံၣ်ညီၣ် ယ့ၣ်ၡူးအကစၢၢ်, ဒီးဘီအူမုၢ်ဧိၤန့ၣ် ကကဲထီၣ်ယွၤ, ကကဲထီၣ်ယွၤအဝဲလီၤ. တမ့ၢ်ပာ်ဖျါလၢတၢ်မၤအၢမၤသီအကတၢၢ်န့ၣ် အိၣ်ဒီးတၢ်စံၣ်ညီၣ်, လၢတၢ်ဘၢၣ်စၢၤမ့ၢ်တအိၣ်ဒီးတၢ်ပှဲၤလီၤက့ၤသးနီၤ. ဆိကမိၣ်နဖးနကမၤလိန့ၢ်တၢ်. ကဲ တၢ်သံကွၢ်ဆူမဲာ်တဖျၢၣ်, တၢ်ကတိၤအနီၣ်ဝံာ်ခံ, ဒီးလံာ်အနီၣ်ဝံာ်ခံ မ့ၢ်မနုၤတဖၣ်လဲၣ်. တၢ်ကတိၤဒီးလံာ်အနီၣ်ဝံာ်ခံ, လံာ်တဘ့ၣ်အံၤ အိၣ်ဘါဒံးအနီၣ်ဝံာ်ခံ မ့ၢ်မနုၤသ့ၣ်တဖၣ်လဲၣ်. ပမုၢ်ကဒီးယတဲဒီးယတဲတဘျုးဘျီညါနီၤ, စီၤယက့ remind ပက့မၤသ့ၣ်နီၣ်ထီၣ်က့ၤပသးလီၤ. လၢခံကတၢၢ်, ယွၤအဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. ထါစံးထီၣ်ပတြၢၤ 106 အဆၢဖိ 1, ဘၣ်မနုၤအဃိလၢပှၤတနီၤအိၣ်ဒီး တၢ်သဘံၣ်သဘုၣ်လၢတၢ်တီတၢ်လိၤဒီးတၢ်စံၣ်ညီၣ်အဘၢၣ်စၢၤလဲၣ်. ယွၤအဘျုးအဖှိၣ်န့ၣ်အိၣ်ဝဲလီၤထူလီၤယိာ်လီၤ. နာ်က့ပှၤတနီၤဒိးန့ၢ်ဘၣ်တၢ်ဘျုးတၢ်ဖှိၣ်, တနီၤမၢတဒိးန့ၢ်ဘၣ်ဘၣ်. ဘၣ်မနုၤအဃိလဲၣ်. ယၤန့ၣ်, ယွၤန့ၣ်အဲၣ်ပှၤဟီၣ်ခိၣ်ဖိခဲလၢာ်လီၤ. နာ်က့ဒီး ပှၤဟီၣ်ခိၣ်ဖိခဲလၢာ်န့ၣ်န့ၣ် တအဲၣ်ဆၢက့ၤကစၢ်ယွၤဘၣ်. အဃိဒီးအန့ၣ်မ့ၢ်တၢ်သဘံၣ်သဘုၣ်လၢတၢ်စံၣ်ညီၣ်ဒီးတၢ်တီတၢ်လိၤအဘၢၣ်စၢၤလီၤ. ဒီးအဝဲန့ၣ် တၢ်သ့ၣ်တဖၣ်မ့ၢ်ယံာ်ထီၣ်တၢ်သံကွၢ်လၢပကတဲသကိးန့ၣ်လီၤ. ဒီးခဲအံၤဖံးလီၤတၢ်ဆၢလၢပဝဲကိးဒ်နီၢ်ဒဲး လၢပကဟံးန့ၢ်တၢ်ဆၢကတီၢ် ဒီးတၢ်လၢကစၢ်ကတိၤဒီးနၤမ့ၢ်ဂ့ၤ, နဟ့ၣ်ခီနီၢ်သ့စ့ၢ်ကီးလီၤ. ပမၤလိ ပမၤလိလံာ် ပမၤလိဒ်သိးဒီးအဝဲ academic မ့ၢ်နီၤ, ပမၤလိတၢ်လၢတီၤ ပမၤလိပလံာ် နာ်က့ဒီး ပတအဲၣ်ဒိးလၢပကန့ၢ်ထဲလၢနီၢ်ခိ ခိၣ်နူာ်အဂီၢ်ဘၣ်, ယအဲၣ်ဒိးလၢပကက့ၤဒုးနုာ်လီၤလၢပသးပူၤစ့ၢ်ကီး အဃိဒီးပကဘၣ်ထိၣ်သတြီၤဒီးပ spiritual မ့ၢ်နီၤ, အဃိဒီးဒုးအိၣ်ထီၣ်တၢ်သံကွၢ်သ့ၣ်တဖၣ်လီၤ.